ကဲ ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ခဲအံၤ န့ၢ်ကလီ ဟ့ၣ်ကလီဟဲလီၤဒီးလံ. ပကတဲနၢ်ဟူကဒီးလိာ်သး တၢ်တဲလၢအသီတယုၢ်ကဒီး ဘၣ်ဃးဝဲဒၣ်လၢ ပှၤဃုအီၣ်ဃးအီၣ်အဂ့ၢ် ပှၤလုၢ်အီၣ်နီၢ်ခိသးသမူအဂ့ၢ်လီၤ. ဘၣ်မနုၤအဃိလဲၣ် ဟီၣ်ခိၣ်တဖျၢၣ်အံၤဒုး ပှၤအိၣ်ဝဲအါအါဂီၢ်ဂီၢ်, ဒီးကလုာ်ဒူၣ်သ့ၣ်တဖၣ်အိၣ်ဝဲဒီဒူၣ်ဒီထၢအဃိန့ၣ်နီၤ ပမ့ၢ်ဘၣ်တဲဒုး ကလုာ်ဒူၣ်ဒုး ပမ့ၢ်ယၢၤထီၣ်ဒုးတလၢလၢၤဘၣ်နီၤ, ပမ့ၢ်တဲအဘူးကတၢၢ်လီၤထဲပှၤကညီမးန့ၣ် အိၣ်ဒီဒူၣ်ဒံးညါနီၤ, အခိၣ်ဃိန့ၣ်ဒုး တဂၤဒီးတဂၤတၢ်ဃုအီၣ်ဃးအီၣ် တဒူၣ်ဒီးတဒူၣ် တၢ်လုၢ်အီၣ်နီၢ်ခိသးသမူ ဟံၣ်ဖိဃီဖိတဒူၣ်ဒီးတဒူၣ်မ့ၢ်ဂ့ၤနီၤ, တဒ်သိးလိာ်အသးဘၣ်နီၤ, တနီၤဒုးကမၤဝဲလၢစံာ်လၢဝဲ, တနီၤဒုးကမၤဝဲလၢသံၣ်လၢဃု တနီၤနီၤတလၢ အဝဲတၢ်ဃုအီၣ်ဃးအီၣ်လၢဘၣ်ဃးတၢ်ဃုခးအီၣ်ဆဲးအီၣ်ယုၢ်ဒုးအီၣ်ထုတနီၤဒုးလၢ မံၤလၤပှၢ်ကျါနီၤ, အခိၣ်ဃိန့ၣ် ကအိၣ်ဝဲအါမံၤအါမျိုးနီၤ, ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ, ခဲအံၤပကတဲဒုးနၢ်ဟူဘၣ်ဃးလိာ်သးလၢ ပှၤကိးဝဲဒၣ်ပှၤဃုအီၣ်ဃးအီၣ်ဒၣ်ကဲသိးလၢမီၤဆိမျိုးန့ၣ်နီၤ, တၢ်လၢမီၤဆိမျိုးန့ၣ် အဝဲ ပှၤကညီလၢအဃုအီၣ်တၢ်အသးစဲနီၤ, ပဝဲဒုးပှၤကိးအမံၤဒုး လၢအနီၢ်ဆဲးခါဒုးပှၤကိးဒုးတမျိုးနီၤ, ဘၣ်ဆၣ်တုၤလၢအနီၢ်ဒိၣ်ထီၣ်ဘျီန့ၣ် ပှၤကိးက့ၤအီၤလၢမီၤဆိပျုၢ်နီၤ, မီၤဆိပျုၢ် တၢ်လၢမီၤဆိပျုၢ်တဂၤန့ၣ် နီၢ်နီၢ်န့ၣ် တမ့ၢ်အဝဲကဲဝဲဒၣ်မီၤဆိပျုၢ်ဘၣ်နီၤ, တၢ်လၢမီၤဆိပျုၢ်တဂၤ ခီဖျိလၢအဝဲပှၤတဂၤန့ၣ် အဝဲဃုအီၣ်ဃးအီၣ်တၢ်မုာ်နီၤ, မ့ၢ်လဲၤန့ၣ်လီၤမၢ်ဖးယံာ်နီၤ, မ့ၢ်ဟဲက့ၤလၢဟဲက့ၤကၠီ ဒီဒူၣ်ယံာ်လီၤနီၤ, ဟဲက့ၤဒီးအိၣ်ဘှံးဒုးအိၣ်ဘှံး မုာ်မုာ်နီၢ်နီၢ် က့လီၤနီၤ, မ့ၢ်လီၤလဲၤဒီးလဲၤ, ဘျီခီန့ၣ် အမါန့ၣ်သူၣ်ပှံၢ်အီၣ်သးပှံၢ်ထီၣ်အီၤက့ၤန့ၣ်နီၤ, ဃုအီၣ်ဃးအီၣ်လဲၤလဲၤလီၤ တနီၣ် အဝဲဖံးအီၣ်မၤအီၣ်လၢစံာ်လၢဃုာ်လၢၤဘၣ်န့ၣ်နီၤ, ဘျီခီပှၤ ပိၢ်အတဲအသးန့ၣ်အိၣ်က့ၤနီၤ, တၢ်ဟံၣ်ဖိဃီဖိဒုးပှၤတဲဝဲဒၣ်လၢ ပျံၤဒီး မဲာ်လီၤနီၤ, အဝဲဃဲၤဒီးကျါလီၤန့ၣ်, ကဘၣ်ဂ့ၤဂုာ်လီၤတၢ်ကဘၣ် အဝဲယဒုးတဲပိၢ်တဲအသးတၢ်အိၣ်လီၤနီၤ, အခိၣ်ဃိန့ၣ်ဒီး ပကလဲၤကွၢ်လၢမီၤဆိတဂၤအဂ့ၢ်ဒ်နီၤ, ကဲပှၤတဂၤန့ၣ် တချုးပလဲၤဆိလၢအဂ့ၢ်နီၤ ပလဲၤဆိလၢအပၢ်နီၤ တၢ်လၢမီၤဆိပျုၢ်တဂၤအပၢ်န့ၣ် ပှၤကိးဝဲဒၣ်အမံၤလၢ ဖါတံၢ်စဲးဝီၤနီၤ, ဖါတံၢ်စဲးဝီၤ, ပှၤန့ၣ်ဖါတံၢ်စဲးဝီၤန့ၣ် အဝဲ မ့ၢ်ပှၤတဂၤလၢဃုအီၣ်ဃးအီၣ်မုာ်နၤ, မီၤဆိပျုၢ်အပၢ်န့ၣ် ပကိးက့ၤလီၤ မီၤဆိပျုၢ်အပၢ်န့ၣ်, အဝဲမ့ၢ်ပှၤလၢအဃုအီၣ်ဃးအီၣ်မုာ်နၤ, အဝဲအိၣ်ဝဲဒၣ်တၢ်လီၢ်တတီၤန့ၣ်ဒုးဒီး ကစၢၢ်ကလိသ့ၣ်အါက့ၤဖဲန့ၣ်ခါ ပှၤကညီတအါတဝီန့ၣ် ဃုအီၣ်တၢ်စ့ၢ်ကီးဘၣ်က့ၤနီၤ, အဝဲန့ၣ်ဒုး စးအီၣ်လၢထီၣ်ပှၢ်ဒီးအမါဒုး လုၢ်အီၣ်သးသမူ လုၢ်အီၣ်အဖိအမါလၢတၢ်ဃုအီၣ်ဃးအီၣ်လီၤနီၤ, ဒီးဟဲက့ၤဒုးဟဲက့ၤမၤအီၣ်ဃုာ် အဝဲတကၠိၢ်တလီၢ်နီၤ, အဝဲမ့ၢ်ဖဲဝဲမၤအီၣ်ဃုာ်ခါန့ၣ်ဒုး အဝဲဆဲးအီၣ်ထု ဆဲးအီၣ်ယုၢ် ဒိးအီၣ်လံၣ်ဒိးအီၣ်ဃဲနီၤ, ဟးဃုကဘုးအီၣ်ဒ့ၣ်ဘုးအီၣ်ဆွဲၣ်ကအီၣ် ညၣ်သ့ၣ်မတၤဃုဘုးဝဲလၢလၢၢ်ပူၤလ့ပူၤယဲန့ၣ်နီၤ, မၤအီၣ်ဝဲလုၢ်အီၣ်ဝဲသးသမူယဲန့ၣ်နီၤ, ပှၤတဲဝဲတၢ်မုာ်ဘၣ်ယန့ၣ်ပာ်ဃီနီၤ, ယံာ်ယံာ်ဘျီန့ၣ်ပှၤ တၢ်အဝဲအိၣ်ဖဲဖဲန့ၣ်လီၤဒုး ဝဲဃုအီၣ်ဃးယဲန့ၣ်လီၤယံာ်အီၤလီၤဒုး အဝဲမၤသး ဒ့ၣ်ဖိညၣ်ဖိသ့ၣ်ကၤက့ၤနီၤ, ဘျီန့ၣ်ဒုး အဝဲမၤက့ၤလၢကျိတပၤနၤဧၢ ပှၤတဂၤန့ၣ် အဝဲမၤဝဲလၢကျိတကပၤဒုး အဝဲ ဖဲန့ၣ်လီၤဒုး စးထီၣ်ယီၢ်ထီၣ်ပှၢ်လံနီၤ, အဝဲစးထီၣ်ယီၢ်ထီၣ်ပှၢ်ဘျီဒုး ကိးနံၤဒဲးဒုး ကျိဒုးပိာ်မးမးက့ၤလီၤ, ကျိပိာ်လီၤဒုး ဟးက့ၤလီၤလၢဟံၣ်ဘျီဒုး မ့ၢ်ဟဲက့ၤတုၤလၢဟံၣ်န့ၣ် ပာ်မးမးက့ၤလီၤယန့ၣ်လီၤ, ဟဲက့ၤဒုး လဲၤအီၣ်ဝဲဒီးဘုဘ့ၣ်ဘုသး လဲၤအီၣ်ဝဲဒီးတၢ်ညၣ်အုၣ်ဒီးမူ ဟဲသူၣ်မူဟဲသၣ်သဲးယန့ၣ်နီၤ, အဝဲဘျီခီၣ်ဒီး နီၤလီၤအီၣ်ခီလီၤပှၤညီက့ၤနီၤ, အဝဲမၤဝဲယန့ၣ် ပှၤတဂၤန့ၣ် ပှၤအိၣ်မူယန့ၣ် ပှၤအဲၣ်ဘၣ်အီၤက့ၤနီၤ ဒီးမ့ၢ်ဝံၤလီၤန့ၣ် ပှၤအဲၣ်ဘၣ်အီၤန့ၣ် အိၣ်ဝဲအိၣ်ဒီးဒီး အဝဲ သီခါတပၤက့ၤလၢ အဝဲ အကျိၤအကျဲန့ၣ်နီၤ, သီခါတပၤန့ၣ်အီၤန့ၣ် အဝဲ အဲၣ်ဘၣ်အီၤက့ၤနီၤ, အဲၣ်ဘၣ်အီၤက့ၤဒီးဟံၣ်ဖိဃီဖိက့ၤနီၤ, တၢ် အဝဲမ့ၢ်ပှၤတဂၤလၢမ့ၢ်န့ၢ်အီၣ်တၢ်သ့ၣ်မတၤလဲၣ် လၢသီခါအိၣ်, ဒီးအဝဲသူၣ်အီၣ်ဖျးအီၣ်တၢ်သ့ၣ်စ့ၢ်ကီးန့ၣ် မ့ၢ် တၢ်သူတၢ်သးမ့ၢ်န့ၣ် လဲၤကၠီန့ၢ်သီခါကတီၤပှဲၤမးမးနီၤ, တကွံသးဃီၤသးသ့ၣ်မတၤမးက့ၤနီၤ, အခိၣ်ဃိန့ၣ် မၤဘူၣ်လီၤသီခါ, သီခါမ့ၢ်လိၣ်ဘၣ်တၢ်သ့ၣ်မတၤသီခါတဲအီၤန့ၣ် အဝဲတမ့ၢ်ကၠီတကၣ်က့ၤဘၣ်, ဘၣ်ဆၣ်သနာ်က့ မ့ၢ်ပှၤတဂၤလၢ အဝဲ အမၤဘူၣ်တၢ်မုာ်က့ၤ ဒီးအဃုခးအီၣ်တၢ်မုာ်က့ၤနီၤ, ဖဲန့ၣ်သီခါမၤန့ၢ်ဝဲအီၤ ဒီးအဝဲ တၢ်ကံးညာ် အဝဲအ့ကွဲးတဘ့ၣ်, မ့ၢ်ဝံၤဘျီန့ၣ် သီခါ မၤန့ၢ်ဃာ်အီၤဒီးတၢ်အူတၢ်ပီဒီးလိၤချံတထၢၣ်နီၤ, မ့ၢ်ဝံၤဘျီဒီးန့ၣ် အဝဲ ဒီးအဃဲၤဒီတဘ့ၣ်နီၤ, မ့ၢ်လီၤဒီးအကျိခိၣ်န့ၣ် သီခါမၤန့ၢ်အီၤယ့ၣ် အကျိခိၣ်န့ၣ် သီခါ အဝဲဟ့ၣ်မၤပာ်ဝဲန့ၢ်အီၤဒီးတၢ်အူတၢ်ပီဒီးသီခါ မၤပာ်န့ၢ်အီၤ အကျိတခိၣ်န့ၣ် အဝဲမ့ၢ် ပာ်ဝဲန့ၣ် ဟးပာ်နါစိၤတန့ၢ်ဘၣ် ဘၣ်ပာ်ဝဲအလီၢ်ဘၣ်ဘၣ်ဖိနီၤ, တဘၣ်ဘၣ်ဒီးပှၤ အဝဲကျိတခိၣ်န့ၣ် ဝဲလၢဟံၣ်ဖီလာ်တန့ၢ်ဘၣ်နီၤ ကျိတခိၣ်န့ၣ်, မ့ၢ်ဝံၤလီၤကျိတခိၣ်န့ၣ်စ့ၢ်ကီးန့ၣ် အဝဲအမါဖီၣ်တနံၤစ့ၢ်ကီးဘၣ်နီၤ, အဝဲဘၣ်ဖီၣ်ဝဲတဂၤလီၤ ကျိတခိၣ်န့ၣ် အဃိဒီးပှၤတဂၤန့ၣ်ဒုး ဃုခးအီၤဒုး တၢ်လၢနဃုအီၣ်ဃးအီၤဒုး အဲၣ်ဒိးတဲလၢ နလဲၤနက့ၤဒုး နကတိၤဝဲဒီး တၢ် အဝဲဒုးတၢ်ဃိၤတဘျီဘျီနီၤ, ဒီးအဝဲ ဖါတံၢ်စဲးဂီၤန့ၣ်တဘျီန့ၣ် အဝဲလဲၤဝဲန့ၣ် အဝဲလဲၤတိဝဲဒၣ်လၢ အဝဲ ချၢၣ်တခိၣ်နီၤ, ချၢၣ်တခိၣ်န့ၣ် အဝဲအိၣ်သူၣ်ထီၣ်သးသ့သ့ဘၣ်ဘၣ်က့နီၤ, နမ့ၢ်ကွၢ်လၢကစၢၢ်ဘံလီၤန့ၣ် အိၣ်ဒၣ်ဒီးထံကျိတဘိနီၤ, နမ့ၢ်ကွၢ်လၢအဖီခိၣ်န့ၣ် ချၢၣ်တခိၣ်န့ၣ် ဂ့ၤဂ့ၤဘၣ်ဘၣ်က့နီၤ, အဝဲအိၣ်ဒၣ်န့ၣ်ဖးသ့ၣ်ညါနီၤ, ခုက့ၤဝဲအိၣ်တၢ်လိၣ်န့ၣ်, ဒီးထိၣ်ဖိလံၣ်ဖိသ့ၣ်အါက့ၤ ဝဲအိၣ်ဒၣ်ဃီန့ၣ် န့ၢ်ဘၣ်လၢ လ့ကပၤတစဲးဖိနီၤ, တမ့ၢ်လ့ကပၤတီတီက့ဘၣ် မ့ၢ်ဘၣ်တဲန့ၣ် လၢလ့ဖီခိၣ်ယၤန့ၣ် အဝဲအိၣ်န့ၣ် ထိၣ်ဖိလံၣ်ဖိဒီးတၢ်ဖိလံၤဖိဃၢ်သ့ၣ်ဟဲအီၣ်မ့ၤ တၢ်လီၢ် အဝဲ အကပိာ်ကပၤန့ၣ် အိၣ်ဘၣ်ဒီးမၤနၤထူၣ်ဧါ ပီၤယၤထူၣ်သ့ၣ် အဝဲအိၣ်ယီဃုာ်သးဖဲန့ၣ်အါမးနီၤ, တၢ်လၢပီၤယၤသၣ်န့ၣ် တၢ်ဖိတၢ်ဃၢ်ဟဲအီၣ်ဝဲက့နီၤ, နကွၢ်န့ၣ် ဒီး ဖဲဖဲန့ၣ်န့ၣ် အဝဲလဲၤခိးဝဲန့ၣ်နီၤ အဝဲလဲၤခိးဝဲလၢမုၢ်ဆါခီဒီး ဝဲန့ၢ်ဝဲလၢလံၣ်ဖိဃဲဖိ, ဝဲဒိးဒီးဝဲန့ၢ်လၢယုၢ်ဖိမတၤဖိ, ဟဲက့ၤဒီး မၤဝဲကန့ၣ်နီၤ, ဘၣ်တနံၤန့ၣ် အဝဲချၢၣ်တခိၣ်န့ၣ်ဒုး ပှၤဝဲသးတမံၤ အဝဲလဲၤခိးစ့ၢ်ကီးချၢၣ်တခိၣ်တဟါညါအံၤတနီၤ ပှၤဝဲကလဲၤခိးချၢၣ်တခိၣ်တဟါညါအံၤဒုး, အဝဲတဲဝဲအမါန့ၣ် ပှၤမါ, ယကကၠီနီၤဆီ တဘ့ၣ်နၤတဲဝဲဒၣ်, သးကလဲၤခိးချၢၣ်တခိၣ်ဒီး သးကလဲၤတဲဒီး ချၢၣ်ကစၢ် သးကဘၣ်လဲၤလုၢ်အီၣ်စဲးဝဲဒီး, အဝဲလဲၤဝဲ, အဝဲဟံးန့ၢ်ဆီလီၤ အမါဘိၣ်အီၤန့ၣ်လီၤ ဝဲကလဲၤဒုးတဲဝဲကလီၤမၢ်ဒီး တသီခံသီတဲဝဲဒၣ်, သးလဲၤတဘျီညါဒုး သးကလီၤမၢ်ယံာ်တစဲးတဲဝဲဒၣ် သးကလီၤမၢ်ယံာ်တစဲးဒုး, အမါတဲဒီး ဒ်လဲၣ်ဂ့ၤဒ်လီၢ်ဂၤယါ ဖုပှၢ်တဲဝဲဒၣ်, ဒ်ပမ့ၢ်ပှၤဃုအီၣ်ဃးတၢ်ဖိဒီးတဘျီခီၣ်ဒုး ပကလီၤမၢ်ကိး, တဘျီခီၣ်ဒုး ပကလဲၤတနံၤဃီက့ၤတနံၤဃီကိးနီၤ အဃိဃိန့ၣ်ဒီး ဒ်လဲၣ်ဂ့ၤဒ်လီၢ်ဂၤနီၤ, အဝဲကလဲၤမံတ့ၢ်ယါနီၤ, ဖဲန့ၣ်ဝဲဃုဒီးမုၢ်သကိးနီၤ ဝဲတဲပာ်ဒီးမုၢ်သကိးသ့ၣ်တဖၣ်န့ၣ်, လဲၤဝဲဒၣ်သကိးန့ၣ်သၢဂၤနီၤ လဲၤဝဲသကိးသၢဂၤန့ၣ်ဝဲ, ဘျီန့ၣ်ဒုး သကိးသ့ၣ်တဖၣ်န့ၣ် ဆ့ပလီၤသးမုၢ်နံၤမုၢ်သီနၣ်ရံၣ်တၢ်တၢ်ဆၢကတီၢ်ဘၣ်လီၤဒုး, ကလဲၤလီၤ, ဘျီန့ၣ်ဒုးနီၤ ကလဲၤဘျီဒုး, ဆၢကတီၢ်ဘၣ်လီၤဒုး ဟဲထံၣ်လီၤဖိလီၤသးလံ, ထံၣ်ဖိလီၤသးလီၤဒုး ခါထီၣ်ခီၣ်လဲၤလံနီၤ, ဘၣ်လဲၤဒုးတၢ်ဒ့ၣ်စၢၤဒုး ယံာ်တစဲး တခါန့ၣ် ကစၢၢ်တလူၢ်န့ၣ်ဒုးနီၤ, ဘၣ်တၢ်ထီၣ်ကစၢၢ်တလူၢ်ဝံၤခံလူၢ်သၢလူၢ်မးနီၤ ဖဲန့ၣ်နီၤ အဝဲလဲၤဃုခးအီၣ်ဘၣ်တၢ်လၢညါလဲၤလီၤဒီး အဝဲလဲၤ ကွၢ်စုၣ်စးကွၢ်နီၤ, လၢဝါဘးခီန့ၣ်ဒုး, ကစၢၢ်တဖျၢၣ်န့ၣ်ဒုး တၢ်ကိၢ်တမံၤ အဝဲထံၣ်ကၠိဝဲဒၣ် ကဲသိးချၢၣ်တခိၣ်ဒီးနီၤ, အဝဲလဲၤဘိးထီၣ်အကပိာ်ကပၤကဲမး, ဖဲလၢအဝဲလဲၤ အဝဲတဲသကိးလီၤဒုး ပှၤမ့ၢ်လဲၤဖဲဖဲအံၤဒုး ဘၣ်လီၤဒုး ပဘၣ်မံတ့ၢ်ဒုး ပက တၢ်ဖိတၢ်ဃၢ်ကအိၣ်ကွၢ်လၢအခီၣ်လီၢ်တဲမတၤမတၤ, ထံၣ်ဝဲဒၣ်ကဲသိးအဝဲတၤဟိခီၣ်လီၢ်ဧါ, အဝဲ မ့ၢ် အဝဲ ထိးမံၤခီၣ်လီၢ်ဧါ, ထံၣ်ဝဲဒုးဒီဒူၣ်နီၤ, မ့ၢ်ပှၤတဂၤန့ၣ် အဝဲမ့ၢ်လဲၤလီၤဒုး ပာ်ကိးမံၤဒဲးလီၤ, အဝဲလဲၤကၠီဒီး ဃဲၤဒီး မတၤတဘျီ အဝဲလဲၤန့ၣ် အဝဲတ့ထီၣ်ဘှီထီၣ် လဲၤကၠီဆိဝဲဒုး ခိၣ်တိလဲၤကၠီဝဲပျံၤလီၤနီၤ, လဲၤန့ၣ် အဝဲအိၣ်ဘှံးအိၣ်သါဆၢကတီၢ်ဒုး အဝဲတ့ထီၣ်ဘၣ်ဒီးအိၣ်ပီၤဧါ မတၤဒုး, ဖဲန့ၣ် အဝဲဒိးလီၤပၠးဝဲနီၤ, အဝဲမၤဝဲဒ်န့ၣ် ဘျီဒီးကွၢ်ဝဲဒၣ်တၢ်ဘၣ်ယဲၢ်ကၢ်ဃ့ဘၣ်ဝဲက့နီၤ, ဖဲန့ၣ်လီၤဒုး အဝဲခိးဝဲကွၢ်ဝဲချၢၣ်တခိၣ် ဟးသူသ့ဝဲ ဟးကွၢ်စၢ်ကွၢ်ဝးဝးဝးလၢအကပၤန့ၣ်, တၢ်လၢနဃုခးလၢနကမံတ့ၢ်ယဲၢ်ဒုး အဝဲနဘၣ်မၤလၢသ့ၣ်ခံလီၤ, နမၤတၢ်ဖးလၢ်တနံၣ်ယဲၢ်ဘၣ်နီၤ, ဖဲန့ၣ်ဒုး အဝဲတဲဝဲသကိးဧၢ, မုၢ်နၤခီဒုး တဘၣ်စံၣ်လီၤတဂ့ၤ, တဘၣ်ကိးလီၤသးတဂ့ၤ, တဘၣ်တဲတဂ့ၤ, မ့ၢ်ဝံၤဘျီဒီးဒ်ပှၤ သးပှၢ်တဲကၠိဝဲ တၢ်လၢပတချုးမံဘၣ်ခါန့ၣ်နီၤ, ပကဘၣ်တဲဘၣ်သ့ၣ်ကစၢ်ပှၢ်ကစၢ် ကစၢၢ်ကလိကစၢ်ယ့နီၤ, ဖဲတၢ်လီၢ်တတီၤတတီၤ ပအီၣ်မ့ၤဒီး ပကဘၣ်ပာ်ထီၣ်န့ၢ်အမံၤခိၣ်ယ့ယန့ၣ်နီၤ, ဒီးအဝဲတဲပာ်သမုၣ်သကိးသ့ၣ်တဖၣ်န့ၣ်ဒီး အီၣ်မ့ၤအီထံဝံၤဒီး အဝဲသ့ၣ်ပာ်ထီၣ်ဝဲမံၤခိၣ်မံၤ အဝဲသ့ၣ် အဝဲကဲသိးဃ့ဝဲယန့ၣ်နီၤ, လုၢ်ထီၣ်ဝဲပာ်ထီၣ်ဝဲဝံၤဘျီန့ၣ် တဲဝဲဒၣ်ဖုချၢၣ်ကစၢ်ဒီးကစၢၢ်ကလိကစၢ်သ့ၣ်ဧၢ တဲဝဲဒၣ်, တနံၤညါအံၤဒုး ယဟဲလၢနသုတၢ်လီၢ် ယဟဲနသုတၢ်ကျဲ, ဒီးအဝဲ ယမ့ၢ်ဒ်ပှၤဃုအီၣ်ဃးအီၣ်တၢ်တဂၤအသိးနီၤ ယလုၢ်အီၣ်ယသးသမူဒ်အံၤလီၤနီၤ. အခိၣ်ဃိန့ၣ် သုသူၣ်မ့ၢ်အိၣ်သးမ့ၢ်အိၣ်နီၤ ဝံသးစူၤ ဒီးသု ဟ့ၣ်ဒုးအီၣ်ကွၢ်ယၤသုတၢ်ဖိတၢ်လံၤ လၢ သုသိၣ်တန့ၢ်သီတန့ၢ် ဒီးတၢ်ဖိတၢ်လံၤလၢ ပိာ်အမိၣ်မ့ၢ်အိၣ်မးနီၤ. ဒီးအဝဲလုၢ်ထီၣ်ဝဲပာ်ထီၣ်ဝဲ ဘိလီၤဝဲဒီးသံးသ့ၣ်မတၤကကနးနးဘျီဒီး အဝဲသ့ၣ်ဘျီဒီး တချုးအီၣ်မ့ၤဘၣ်ခါမၤအိၣ်ဃာ်ခုးအီၤခွဲးလီၤဒီး အီၣ်မ့ၤဝံၤ အီၣ်လီၤမ့ၤ အီၣ်လီၤမ့ၤဝံၤတကၠိၢ်ဖိဒီး ပှၤ အဝဲသ့ၣ်တ့ထီၣ်ပာ်အလီၢ် ကကနးဝံၤလီၤဒီး လဲၤထီၣ်လၢန့ၣ်လီၤဒီး အိၣ်ဘှံးအိၣ်သါလံ အိၣ်သးလီၤမံကမၣ်သးတယိာ်နီၤ. ပှၤဖဲဝဲမံကမၣ်သးအခါန့ၣ် ဖါတံၢ်စဲးဂီၤန့ၣ် ဖဲဝဲမံကမၣ်သး အဆၢကတီၢ်အခါန့ၣ် ဝဲမံမီၢ်တၢ်တခါနၤလၢအကျိၤအကျဲန့ၣ် ပှၤဝဲမံမီၢ်ဒီးတဲဝဲ ဖိဒိၣ် အတလိၣ်ဘၣ်နီၤ နဟဲလၢဖါတံၢ်တၢ်လီၢ်အံၤဒုး နမ့ၢ်ဟဲလၢ အဝဲပတဲမၤသ့ၣ်စးဒုး အဝဲဖါတံၢ်ဟ့ၣ်အီၣ်နၤသ့လီၤမးနီၤ. ဘၣ်ဆၣ်သနာ်က့ဒုး နမ့ၢ်တမၤလၢသ့ၣ်စးဘၣ်ဒုး ဖါတံၢ်ဒုးအီၣ်နၤတသ့ဘၣ်နီၤ. အခိၣ်ဃိန့ၣ်လၢ ပျုၤပူၤဒုး တၢ်တဲဝဲအီၤဒ်န့ၣ်နီၤ ဝဲမံနီၢ်သးလီၤ ပှၤဝဲကၠီၣ်ထံသးယဲန့ၣ် ဘၣ်မၤလၢသ့ၣ်စးတခါဒီး ဘၣ်မၤဒ်လဲၣ်နီၤ. ဘၣ်မၤဒ်လဲၣ်ဒုး လၢပှၤမၤတၢ်လၢသ့ၣ်စးဒီး တၢ်ဘၣ်တၢ်သိၣ်တၢ်သီဒုး နတဘၣ်ခးသံခးဂီၤ ဒီးမ့ၢ်တလီၤကီဘၣ်ဒုး ခးတဂ့ၤ ယန့ၣ် အခီပညီယန့ၣ်အသိးနီၤ. ဒီးဘျီန့ၣ်ဒုး ဖါတံၢ်စဲးဂီၤနီၢ်သးလီၤဘျီဒုး မုၢ်ကလီနုာ်ထီၣ်ကယီကယီနီၤ အိၣ်တက့ၢ် အဝဲခံဖျါဘီဘီဒီး မုၢ်ကပီၤတက့ၢ်နီၤ. ဖဲန့ၣ်ခါဒုး အဝဲဖါတံၢ်စဲးဂီၤဒုးလဲၤထံၣ်ဝဲဒၣ်အသကိး လဲၤတုၤဝဲဒၣ်လၢအသကိးန့ၣ် ဝဲလီၤတဲဝဲသကိး အဝဲသးမံအီၣ်မ့ၤဝံၤဒီးမံၤစုထီၣ်ဒီးသးမံဒ်ဒီး သးမံမီၢ်တၢ်လၢ အဝဲ ပှၤဟဲတဲသးတဂၤ တဲဝဲဒၣ်လၢ ပမၤတၢ်န့ၣ် ပဘၣ်မၤဝဲလၢသ့ၣ်စးလီၤမးနီၤ. အခီပညီန့ၣ်ဒုး တဲဝဲဒၣ်လၢ မ့ၢ်တလီၤကီဘၣ်ဒုး ခးတဂ့ၤမးနီၤ. တၢ်ခါဒီးပကွၢ်ဒုး ယမ့ၢ်တစဲးဘၣ်ဒီး ခးတဂ့ၤယန့ၣ်မးနီၤ. အဝဲတဲကျါတမူတကိးတဂၤ ခးသံခးဂီၤတကန့ၣ်တဂ့ၤမးနီၤ. ဒီး အဝဲတဲသကိးယန့ၣ်ဝံၤဘျီဒီး အဝဲက့ၤတၢ်လၢလီၢ်လီၤဒုး က့ၤအိၣ်ခိးလီၤလံ. အိၣ်ခိး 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 အိၣ်ခိးလၢမုၢ်ဟါလီၤန့ၣ်နီၤ. အဝဲထံၣ်ဝဲဒၣ်လၢတၢ်ဟဲလီၤတၢ်ဖးဒီးဒုးနၤဧၢ ဟဲလီၤ ဟဲလီၤဘျီဒုးကွၢ်ဒီး တၢ်လၢတၢ်ဖးန့ၣ် အပျံၤအီၤဒီးဂ့ၤတၢ် အဃံအီၤဒီးဂ့ၤတၢ် ဒီးအဝဲခဲလၢာ်ဒီး တၢ်ခါဒုးယဘၣ်မၤယလီၢ်ကီဝဲနီၤ. လီၢ်ကီဘျီဒုး အဝဲခးလံကျိပိၢ်အီၤလံ ကျိပိၢ်အီၤတၢ် ဘျီဒုး ရ့လံ ဖဲန့ၣ် တဲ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  ရ့လံဘျီဒုး အဝဲ အိၣ်ခိးဝဲ မံကမၣ်သးလၢဝဲမံလီၤ မၤတဒုလီၤတဟါညါ မ့ၢ်လၢအတကိးလၢန့ၣ်ဒုး တၢ်တၢ်ပိၢ်ထီၣ်လံ တၢ်တၢ်ပိၢ်ထီၣ်လံနီၤ. ဘျီန့ၣ်ဒုး အဝဲသ့ၣ်ခးန့ၢ်ဝဲဒ်န့ၣ်လီၤဒုး အိၣ်ဘှံးအိၣ်သါက့ၤဝဲဒၣ်န့ၣ် အိၣ်ခးဝဲန့ၣ်ကဘၣ်လၢဖးဖီမုၢ်ဒီးလၢန့ၣ်လံမးနီၤ. ဘူးအီၤလၢဖးဖီမုၢ် တစဲးတမိး တချုးဖးဖီမုၢ်ဘၣ်တစဲးတမိးယဲနီၤ ခးဝဲဝံၤလီၤဒုး အိၣ်ဘှံးလံန့ၣ်တဒုဘၣ်လံ. ဘျီဒုးဝဲမံ အိၣ်ဘှံးအိၣ်သါမုၢ်ဝါထီၣ်ဘျီဒုး စံၣ်လီၤဘျီဒုးကွၢ်လီၤ ကိးလီၤကါလီၤဝဲကါဃ့ပဝဲဝံၤဘျီဒုး ဘျီဒုးဒီးအဝဲလဲၤစံးဘျုးစံးဖှိၣ်ဝဲကစၢၢ်ကလိကစၢ်လီၤ. တဲဝဲဒၣ် ချၢကစၢ်ဖုကစၢၢ်ကလိကစၢ် မ့ၢ်ယါ အဝဲန့ၣ်ဟ့ၣ်အီၣ်ယၤတၢ်ဒုး ယစံးဘျုးဘၣ်နၤဒိၣ်မး ဒီးအဝဲအံၤဒုး တနၤညါအံၤဒုး ပကမံတ့ၢ်ဒီးဖဲဖဲအံၤလီၤနီၤ. ဘၣ်ဆၣ်သနာ်က့ဒုး တမ့ၢ်လၢတၢ်လီၢ်တတီၤအံၤလၢၤဘၣ်နီၤ. အခိၣ်ဃိန့ၣ်ဒီး ယကလဲၤလၢအကပိာ်ကပၤလၢန့ၣ်ဒီး နတၢ်လၢလီၤဟိလီၤဖျဲၣ်မ့ၢ်အိၣ်ဒီး မ်နကဟ့ၣ်ယၤနီတဒုလီၤနီၤ. အခိၣ်ဃိန့ၣ်ဒီး ကိးလီၤသးတကိးဟးစါကွၢ်ပှၢ်န့ၣ် ဟးစါကွၢ်ဝဲပှၢ်. အဝဲသ့ၣ်ဟးစါကွၢ်ပှၢ်လီၤဒုး ကိးဟးစါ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  အတကိးဟးစါကၠိ ဝဲဟးစါတကၠိနီၤ. ယံာ်ယံာ်ယံာ်ဘျီဒီး အဝဲလဲၤထံၣ်ဒီးလၢ သ့ၣ်တခိၣ်န့ၣ် သ့သ့ဘၣ်ဘၣ်ယဲနီၤ. သ့ၣ်ဒီး ချၢၣ်ယီဘံဘူလီၤသးယဲနီၤ ကဲသိးချၢၣ်ထီၣ်ဘံသ့ၣ်နီၤ. ကွၢ်ဝဲဒၣ်တၢ်ခါန့ၣ်ဒုး ပှၤ အိၣ်ပၠးဒဲကွံတကွံဒီး ကဲသိးထံချၢးန့ၣ် မ့ၢ်ကွံယဲဘၣ်နီၤ ကဲသိးထံချၢး ကွၢ်ဝဲဒၣ်တၢ်ခီၣ်လီၢ်ဒုးဖျါယဲနီၤ ပှၤတၢ်ခါန့ၣ် မ့ၢ်ဒုးခီၣ်လီၢ်တယၤတဘၣ်ဘၣ်နီၤ. ပှၤဝဲကွၢ်ဒုး တၢ်တခါအံၤဒုး ဘၣ်ထံစါကွၢ်ပှဲၤဖဲထံၣ်အသုနီၤ. ဘျီဒုး အဝဲ ဆီလီၤဝဲအစခါဖဲန့ၣ်ဘျီဒုး ပာ်လီၤဝဲတၢ်ဘိၣ်တၢ်စၢၤဖီအီၣ်မ့ၤဖီအီထံဝံၤဘျီဒုး အီၣ်သကိးမ့ၤ အီၣ်သကိးမ့ၤဝံၤလီၤဒုး ကခိးဒီးဖဲန့ၣ်ပျၢ်လီၤနီၤ. ဖဲန့ၣ်လီၤဒုး အီၣ်မ့ၤ အဝဲသ့ၣ်တချုးအီၣ်မ့ၤဘၣ်ကပာ်အီၣ်မ့ၤခိၣ်ထံခိၣ်ထူကဖၣ်သၣ်ကမဲာ်ဝံၤလီၤဒုး အီၣ်မ့ၤ အဝဲသ့ၣ်အီၣ်မ့ၤဝံၤလီၤဒုး တဲဖိသကိးတဲသကိးဝံၤဘျီဒုး လဲၤတၢ်ဖီခိၣ်န့ၣ်ခိးလီၤဝဲ အဝဲသ့ၣ်ခိးထီၣ်တၢ်ဟါတနၤညါဒုး ပှၤတဒ်သိးကိးနၤကိးနၤဘၣ်နီၤ. အဝဲသ့ၣ်ခိၣ်ကဖီထီၣ်က့ၤနီၤ ဒီးကလံၤဒီးဟဲအူထီၣ်ချံချံချံနီၤ ကဲသိးသ့ၣ်လၣ်သ့ၣ်ဃ ဝါမ့ၢ်ဝံၤဘျီ အသ့ၣ်သ့ၣ်ဃိယံၤနီၤ, အီၣ်တၢ်တဟါညါဒီးလၢအသးပူၤနီၤ တံၤကၠီဃီန့ၣ်, မဲာ်ကၠါလဲၣ်နီၤ တၢ်ခါအံၤ လၢယဟဲဒီးတၢ်တမၤသးယတဟါညါ ပှၢ်လၢကၠူကံၢ်ထီၣ်လၢတၢ်ချံ, မ့ၢ်ဝံၤဘျီမၤသးကဲသိးတၢ် ဘ့ၣ်ကဆှၣ်ကဆှၣ်လီၤကလဲၣ်နီၤ, ဘၣ်ဆၣ်န့ၣ်ကပာ်ဆူၣ်တၢ်လီၤနီၤ, အဝဲခီခီခီပှၢ် ဘူးလၢမုၢ်ကဝီတနၣ်ရံၣ်ဘျဲၣ်ဘျဲၣ်ယၤန့ၣ်နီၤ, ပှၢ်ဒီးအဝဲဘိၣ်သးမံယၤနီၤ, ပှၢ်ခီလၢဒီနၤတၢ်တဟဲနီတမံၤ အဝဲဘိၣ်သးမံယၤနီၤ, ပှၢ်ကွၢ်ဝဲဒီးကၠိဖိဒီးပှၢ် တၢ်ဟဲန့ၢ်အီၤလၢ အဝဲဘီသိၣ်တဒုနီၤ, ဟဲထံၣ်ဒီးခါဆူဒီးခါပှၤဘီသိၣ်တဒုန့ၣ်, ဟဲလီၤလ့လီၤထံန့ၣ် ပျဲး, ပျဲး, ပျဲး တၢ်ကွၢ်ထီၣ်ဒီးန့ၣ် မဲာ်သၣ်ချုးအိၣ်ယၤဂီၤအူကလီၤ တၢ်ကွၢ်ထံထီၣ်, အံၤအဝဲသးတနီၤလၢဒီး ပှၤကွၢ်ဝဲတၢ်ခါအံၤဒုး မၤဒုးပ့ၢ်ဘၣ်ပၠးလဲၣ်တၢ်ခါဒုး မ့ၢ်တရ့ဘၣ်ဒုး ပှၤတမ့ၢ်တၢ်ညီဘၣ်နီၤ, ပှၢ်ဝဲတမၤဘၣ်နီၤ, ဝဲအိၣ်ခိးဒိၣ်ဃဲ ဝဲကိးကသါဃဲနီၤ, အိၣ်ကဲသိးအဝဲ ပာ်သးကဲသိးဘီသိၣ်တထံၣ်အီၤဘၣ်န့ၣ်နီၤ, ကဲသိးဝဲတထံၣ်ဘီသိၣ်က့ဘၣ်န့ၣ်နီၤ, အဝဲ အိၣ်ညါဘှ့ၣ်ယုၢ်ကလးတကၠိဖိလီၤ, ဘီသိၣ်န့ၣ်လ့လီၤထံပျဲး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  ကၠိဟးဆှၢကွၢ်တၢ်ဖဲတၢ်ကပိာ်ကပၤလီၤ, ကဲသိးဟးနၢကွၢ်တၢ် နၢဘၣ်ပှၤကညီကၠိဝဲသ့ၣ်ယၤန့ၣ်လီၤ, ဝဲဟးနၢကွၢ်တၢ်ဝးဝးဝး နၢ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  ဝဲ တၢ်န့ၣ်ဝဲကက့ၤ ဝဲကက့ၤလီၤဝဲဟဲဒီး, ပှၢ်လၢန့ၣ် ပှၤတံၢ်ဂၤန့ၣ် သးတနီၤတကဲလၢၤဘၣ်, ပှၤတဘီသိၣ်န့ၣ် စၢ်ခီစၢ်ခီတကၠိဖိလီၤတကဲလၢၤဘၣ်ဒီး က့ၤ, အဝဲက့ၤဘျီဒီး တကၠိဖိဒီး တၢ်ဟဲဒီးကဲသိးတၢ် မုၢ်ပှၢ်ကဲသိးလၢပှၤတဝီပူၤကန့ၣ်တဂၤန့ၣ်န့ၣ် ဟဲဒီးလီၤ, တဲဝဲဒၣ်ဝဲ ဖါတံၢ် ကဲဝဲ တဲဝဲဒၣ် အဝဲလၢန့ၣ်ဒုး နမါမၤတပ့ၢ်လၢၤဘၣ် တဲဝဲဒၣ်, အဝဲဘၣ်မနုၤအဃိလဲၣ် နဟဲဒုးန့ၢ်လံတသီဒီးခံသီလံ, အဝဲအိၣ်လၢနသတူၢ်ကလာ်တၢ်မၤအသးဒီးကလဲၣ် တဲဝဲဘၣ်, ခဲအံၤဝဲမၢလီၤနၤကကိၢ်ဂီၤဂီၤဝဲမၢယဟဲကွၢ်နၤလီၤ, နမ့ၢ်က့ၤခါန့ၣ်ဒုး ဘၣ်သ့ၣ်သ့ၣ်ဒီး နကထံၣ်ဘၣ်အသးသမူဒံး, နမ့ၢ်တက့ၤဆိဆိဘၣ်ဒီး နမ့ၢ်က့ၤလၢလီၢ်ခံဒီး တသီဒီးဒုး ဘၣ်သ့ၣ်သ့ၣ်ဒီး ကနးထီၣ်နးတချုးညါတဲတဘၣ်ဘၣ် တဲဝဲဒၣ်. အဝဲ ဖါတံၢ်ကဲဂီၤဒီးသ့ၣ်ညါဝဲလံ, တမ့ၢ်ဘၣ်န့ၣ် ပှၤကစၢ်ဒီးပှၤတၢ်ကဟဲလီၤလီၤအဃိန့ၣ် အဝဲတစံၣ်လီၤဘၣ်, အဝဲတတဲနီတမံၤမံၤဘၣ်. ပှၤတၢ်မုၣ်ပှၢ်န့ၣ် တဲလဲၤလိာ်နၤ, တဲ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 တန့ၢ်ဘၣ်လီၤ, အဝဲဃၣ်ခိၣ်ဃၣ်ခိၣ်, အဝဲက့ၤတလၢ အခံတစဲးဝဲ ကဲလၢဘီသိၣ်အီၤဒီး အဝဲဖါတံၢ်ကဲဂီၤသ့ၣ်ညါန့ၣ် တၢ်ဂဲၤအီၤလံ, တၢ်ဂဲၤအီၤလံဘျီဒီး ကအိၣ်ဃဲၤလီၤ ဝဲတသဲဘၣ်ဖဲန့ၣ်, ကအိၣ်ဒိၣ်ဃဲၤလီၤ. ဖဲန့ၣ်ဘျီဒီး တၢ်တနၤန့ၣ် ဝဲခိးတၢ်ဒီးပှၤ တန့ၢ်တၢ်နီတမံၤမံၤဘၣ် ပာ်နၤတၢ်တနၤန့ၣ်, တန့ၢ်တၢ်နီတမံၤဘၣ်ဘျီ ဝဲသးမံလီၤ တန့ၢ်နီတမံၤဘၣ်နာ်က့သ့ၣ်, ဝဲပာ်ကဲဝဲဒၣ်တၢ်လဲၤခီဖျိတခါက့လီၤမး, အိၣ်ခိၣ်ထီဒီး အဝဲခိးဝဲ, ပှၤဝဲတန့ၢ်တၢ်နီတမံၤ အဝဲသးတမံ အဝဲကမံတ့ၢ်အီၤတနၤဒီး အဝဲတဲသကိးပှၤ, မနၤဒုး တၢ်ဟဲဂဲၤသးဖးကၠါညါ မ့ၢ်တၢ်ဂဲၤသုယၤတဲဘၣ်ဘၣ်, တဲဝဲဒၣ်တၢ်ပတထံၣ်နီတမံၤလၢပဝဲဒၣ်, ဘၣ်ဆၣ်သနာ်က့ဖါတံၢ်ကဲဂီၤန့ၣ်ဒုး အဝဲဒၣ်ဒုး ဒ်အဝဲညီနုၢ်အသိးဒီး မ့ၢ်တန့ၢ်အီၤတၢ်အဒိၣ်မုၢ်ဘၣ်ဆၣ်သနာ်က့န့ၣ် ယုၢ်ဖိ ဃဲဖိဝံၤဖိမတၤဖိန့ၣ် ဟးဃုခိၣ်မုၢ်ဆါခီန့ၣ် ဝဲန့ၢ်အီၤလီၤ, အဝဲအီၣ်လီၤ, အီၣ်ဘၣ်လီၤ ဝဲကါဃ့ဘၣ်ဝဲမၤဝဲကနၣ်ကနၣ်နီၤ, ဝဲကါဃ့လီၤထုးနီၤလၢတဲပူၤသ့ၣ် ဘိၣ်အီၤလၢသ့ၣ်လၣ်အူပူၤသ့ၣ်မတၤကန့ၣ်နီၤ, တလးအီၣ်လၣ်န့ၣ်မး ဘိၣ်ထီၣ်ဝံၤဘျီဒီး ဘၣ်ဃးဝဲကန့ၣ်နီၤ တနၤညါဒ်ဝဲတဲဝဲကခိးက့ၤလီၢ်ခံကတၢၢ်လဲၣ်နီၤ, လီၢ်ခံကတၢၢ်ဒုး ဖဲကန့ၢ်တခါဝံၤလီၤအဝဲဒုးနီၤ, ဖဲန့ၣ်ဒုး အဝဲခိး ခိးခိး ဒီးတနၤဒုးဝဲခိးဒုး တၢ်ဟဲဒီးနၤ တၢ်ဟဲဒုးန့ၣ် တၢ်ဟဲတဲဝဲဒၣ်လၢ ဝဲဖါတံၢ်ကဲဂီၤဧၢ, ယဟဲတဲနၤလၢမဟါလံခါန့ၣ် နမၤဒုးနၤတချုးလံ, အဝဲတဒိကနၣ်ဘၣ်, အဝဲတတဲနီတမံၤဘၣ်, ယဲန့ၣ် အဝဲတတဲဝဲလီၤဘျီဒုး ပှၤတၢ်ဒုးဒုးန့ၣ် လိာ်ကဲအီၤကညီသးလၢဘီသိၣ်လီၤမဲာ်သၣ်ချံပူၤလီၤဒီး ပှၤကထီၣ်ဝဲဖဲ အဝဲအိၣ်န့ၣ်တၢ်အဝဲထုးထီၣ်ဝဲဃီလီၤ တၢ်ထီၣ်တသ့ယံၤနၤပှၤ အဝဲသ့ၣ်ခီန့ၣ်ဒီးအတြၢ်ဒီးထီကန့ၣ်နီၤ, ဘျီဒုး အဝဲမၤဝဲတဘၣ်နီတမံၤယဲဘၣ်လီၤ အဝဲဃၣ်ခိၣ်ဝဲက့ၤလီၤ, တကၠိၢ်ဝဲလီၤလၢ တၢ်မုၢ်ဘိကဝါထီၣ်ကယီကယီ ဖဲဘီၣ်သးမံခ့ဝဲ, ဖဲန့ၣ် ဟဲလီၤတၢ်အုးတဝီနၤ ကဲသိးတၢ်သီၣ်သးတဝီန့ၣ် ဟဲလီၤလၢသုတခိၣ်န့ၣ်က့ၤန့ၣ် ဟဲသီၣ်ညါကွၢ်ကွၢ်ဒီဒူၣ်နီၤ, ဟဲလီၤန့ၣ်ဒုး ဝဲကွၢ်ဝဲလၢလီၤဖျဲၣ်တဒုန့ၣ် အဝဲယါထံၣ်လီၤတဲာ်ပၢနီၤ, လီၤတဲာ်ပၢလီၤဒုး ဝဲသးမံလံ, ဝဲသးမံလီၤဒုး ပှၤတဲဝဲမံတပဲာ်အသး တၢ်ဒီတနၤညါနၤ, ကဃိဒီး အဝဲခိးဝဲ, အဝဲ မံဝဲမံတပျၢ်လီၤဒီး အဝဲ စံၣ်လီၤစံၣ်လီၤလီၤဒီး ဝဲဃိဝဲမၤဝဲဒ်လဲၣ်, မၤန့ၢ်ဝဲထဲအညၣ်ဒီး အဝဲအ့ၣ်ခါဃီဒီး ကၠီမုၢ်လဲၤမၤဝဲဘျီဒီး အဝဲကၠီဒီး ဘိၣ်ထီၣ်ဘျီဒီး မၤဃ့ထီၣ်ပာ်ဝဲတကၠိၢ်ဖိဘျီဒီး ဘိၣ်ထီၣ်ဘျီဒီးဝဲ လၢလီၢ်ခံတနံၤဝဲက့ၤကၢထီၣ်ခံဒီးတမုၢ်သကိး ဖဲန့ၣ် အဝဲသ့ၣ်ဟဲတဘျီဒီး န့ၢ်တၢ်ဒိၣ်ဒိၣ်မုၢ်မုၢ်ဘၣ်နာ်က့ တဂၤတဝံဒုးနံၤက့နီၤ ကၠီန့ၣ်နီၤ တဂၤတဝံဒုးနံၤက့နီၤ အဝဲသ့ၣ်ကက့ၤကျဲန့ၣ်နီၤ ပှၤ စးထီၣ်က့ၤန့ၣ် ဘၣ်ယၤဟဲဖဲဖဲအံၤ တဲဝဲဒၣ် ကဲသိးတၢ်မၤကဒါက့ၤအဝဲသ့ၣ်မဲာ်သၣ်နီၤ အဝဲသ့ၣ်ဟဲခါန့ၣ် ဒီးပဲာ်နီၣ်ဃာ်ဝဲသ့ၣ်ကကနၤနၤနီၤ သ့ၣ်ဒီးပဲာ်နီၣ်ဃာ်ဝဲဟဲန့ၣ် ဝဲပဲာ်နီၣ်ဃာ်ဝဲကကက မ့ၢ်က့ၤကျဲန့ၣ် ဝဲကျီနီၣ်ဃာ်ဝဲဒီး ကျဲဒီးကျီလီၤပျီဃာ်ဝဲသ့ၣ်မတၤနီၤ ဟဲဒီး တၢ်လီၢ်ဖဲဖဲအံၤဒီး အဝဲသ့ၣ် က့ၤဒၣ်ဒ်တုၤဒၣ်လၢပှၤသဝီဃၣ်ဃၢၤတဖျၢၣ်ဒီး ပှၤက့ၤလၢပှၤသဝီဃၣ်လၢဘၣ်လၢပှၤမၤဘူၣ်မၤပှဲၤနၤဧၢ, ဖဲန့ၣ်ပှၤမၤဘူၣ်မၤဘါတၢ်လီၤလီၤ အဝဲသ့ၣ်အီၤဒီးတၢ်ဘူၣ်တၢ်ကၠီတယာ်သးတဘၣ်နၤ, ဒီးဟဲတုၤလၢသဝီတဖျၢၣ်အံၤဒ်လဲၣ်နၤ, ပဟဲခါဒီးတဘၣ်သဝီနီတဖျၢၣ်ဒီး ပဟဲခါဒီး ထီၣ်ကစၢၢ်လီၤကလိဒီးပဟဲဒီး အိၣ်ဒၣ်ပသဝီဒီး ဒီးပစံးခိၣ်ထီၣ်တ ပဃုာ်ခိၣ်ထီၣ်တလၢထီၣ်လၢပဟဲထီၣ်လီၤဒီး တၢ်ခဲအံၤဒ်လဲၣ် အဝဲကွၢ်ဝဲ တယာ်ဝဲတဘၣ်လီၤဒီး ပှၤတကၠိၢ်ဖိပှၤဟဲကိးန့ၢ်အဝဲသ့ၣ်နၤဧၢ, တကၠိၢ်ဖိန့ၣ် ပှၤဟဲကိးန့ၢ်အဝဲသ့ၣ် ပှၤတဲအိၣ်ဖိဒိၣ်သ့ၣ်ပာ်လီၤဝဲသုတၢ်ဘူၣ်တၢ်စၢၤဝဲ အဝဲပှၤတဲဘၣ်ပှၤဟံၣ်ဖိဃီဖိဧါ ပှၤဒူဖိသဝီဖိန့ၣ် ကဲမၤန့ၢ်အဝဲသ့ၣ်တၢ်ဘူၣ်တၢ်စၢၤလဲၤပာ်ထီၣ်ဝံၤလၢဒဲအပူၤန့ၣ်နီၤ, အဝဲသ့ၣ်ဟဲဟံးန့ၢ်မၢဟဲအီၣ် အဝဲသ့ၣ်ဟဲဘၣ်ဆၢဘၣ်တီၤလံနီၤ, အဝဲသ့ၣ်ဟဲဘျီဒီး မၢ လဲၤအီၣ်ဘူၣ်အီၣ်ပှဲၤဒီးပှၤယါနီၤ, ဘၣ်လၢ အဝဲပဖိမုၣ်ပဖိခွါ အဝဲအီၣ်မူးကံၢ်စုယါအံၤဒီး ပှၤဟဲဘၣ်လၢပသဝီလၢဒုးက့ၤ တအီၣ်ဘၣ်ဒုးက့ၤတန့ၢ်ဘၣ်မၢ်နီၤ, တအီၣ်မူးအီၣ်ပှဲၤဘၣ်ဒုးက့ၤတသ့ဘၣ် ပှၤတကၠိၢ်န့ၣ်, ဘျီဒီးပှၤဖါတံၢ်စဲးဂီၤဆိကမိၣ်လီၤအသး ပှၤတယာ်တဘၣ်ယဲၢ်ဘၣ်နီၤ, အဲၣ်ခါတဘၣ်သဝီနီတဖျၢၣ်ဒီး ခါန့ၣ်ဘၣ်လီၤလၢသဝီတဖျၢၣ်ဒီး သးတယာ်တဘၣ်နၤလၢခါ တယာ်တဘၣ်လီၤ ပှၤဒ်လၢ ပှၤကိးဒုးဘၣ်လဲၤလီၤသကိးတဲဝဲဒၣ်, ပာ်လီၤတၢ်ဘူၣ်တၢ်စၢၤဃီ လဲၤဃီ, ပှၤဝဲဒုး မ့ၢ်အဝဲသ့ၣ်လဲၤလီၤ ပှၤဟ့ၣ်လီၤအဝဲသ့ၣ်ဒီးတၢ်ကူဒီးတၢ်ကၤ ပှၤမၢဝဲသ့ၣ်ကူကလံၤကၤကလဲၤထီၣ်သးလီၤ, ကကနနၤအံၤနီၤ, အဝဲပှၤမၤကဆှဲကဆှီအဝဲသ့ၣ်ကကနနၤအံၤနီၤ, ပှၤမၤကဆှဲကဆှီအဝဲသ့ၣ်မူးမူးနီၢ်နီၢ်လီၤဒီး ပှၤဟ့ၣ်လီၤဒီးထဲကူဒီးတၢ်ကူတၢ်ကၤ ပတဲယၤန့ၣ်နီၤ, ဝံၤလီၤဒီးပှၤလဲၤလီၤကွဲဃုာ်ဝဲသ့ၣ်ဘၣ်မၤလုၢ်အုၣ်ထးဝဲလၢပှၤကျါန့ၣ်, ဒီးတပံတပုၢ်ဒီးလဲၤ လဲၤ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 ဝဲလၢတလးမူးအဟံၣ်န့ၣ်, ပမ့ၢ်တဲလဲၤတၢ်လၢ ပိာ်ခွါလဲၤဝဲလၢပိာ်မုၣ်အဟံၣ်န့ၣ် လဲၤဝဲလၢပိာ်မုၣ်အဟံၣ်လီၤဒီး ဒီးအီၣ်ဒီးအီဖဲန့ၣ် ဒီးတဲနံၤ ဒီးကီၢ်ကးဖဲန့ၣ် အဝဲဒီး ပှၤ ညီလၢညါ အဝဲတမျိုးယဲနီၤ, ဒီးသံးဒီးမ့ၤဒီးဆီ ဒီးဖဲဖဲန့ၣ်ဒီးအီၣ်ဝံၤလီၤ အဝဲသ့ၣ်ဘျီဒုးလၢ ပိၢ်ကိးတဲသကိးအီၣ်တစဲးဒီးအီလီၤနီၤ, အဝဲကဲသိးမၤလုၢ်အုၣ်ထးသဲးဖဲန့ၣ်နီၤ, ပှၤလၢအဝဲသ့ၣ်ကျိၤသ့ၣ်န့ၣ် ဘၣ်ဝဲသ့ၣ်မုာ်လံယဲနီၤ, ပှၤ အဝဲသ့ၣ်ဂ့ၤသးပ့ၤနီၣ်ညီဒီးတၢ်လၢအလီၢ်ခံနီၤ, လီၤဂာ်ဘၣ် လီၤဂာ်ဘၣ်အဝဲသ့ၣ်လၢအဂီၢ်န့ၣ် တဲဝဲန့ၣ် လီၤဂာ်ကဲသိးအဝဲသ့ၣ်တဝီဒံးနီၤ, န့ၣ်ပှၤ ဝဲန့ၣ် ဝဲဘၣ်ဂီၢ်ထီၣ်ယဲကမံဖဲန့ၣ်နီၤ, ပှၤ အဝဲသ့ၣ် ဘၣ်ဂီၢ်ထီၣ်ဘျီဒီးကမံဖဲန့ၣ်ဘျီဒီး ပှၤအီၣ်အီတၢ်ဝံၤလီၤဒီးတၢ် နအီၣ်နအီဒုး နဟုဖၢကးဒုး နဘိၣ်သးမံဘိၣ်သးအိၣ်ဘှံးအိၣ်သါယဲနီၤ, ပှၤ အဝဲသ့ၣ်ကမံလီၤအိၣ်ဘှံးအိၣ်သါလီၤဒီး ပှၤအီၣ်မ့ၤဝံၤဒုး ပှၤမၤန့ၢ်အဝဲသ့ၣ်ဒီးခူတခၢၣ်ဒီးယၣ်သဲး ပှၤဟ့ၣ်လီၤအဝဲသ့ၣ်ကကနနၤ ဟံၣ်တဖျၢၣ်န့ၣ်အပူၤန့ၣ် အဝဲကွၢ်ဖျါဝဲအကစဲကစီ ပှၤကညီအိၣ်ဒီဒူၣ်ဝဲနီၤ, တဘျီန့ၣ် အဝဲသ့ၣ်မံနီၤ, မံအမါသးလီၤန့ၣ် တယိာ်ပှၤသံးနီၣ်သးဒ်အါ ဘၣ်ဃးဝဲလဲၣ်နီၤ, ဘၣ်ညီလၢဒဲဃးပျုၢ်တဖျၢၣ်အပူၤဃီဒီးနီၤ, နီၣ်သးလၢမုၢ်နၤတၢ်ခံးဒီး လၢအဝဲသ့ၣ်ဂီၢ်န့ၣ် အဝဲကဲသိးလၢ ပှၢ်မုၢ်သီထူပှၤဟဲတ့အီၤန့ၣ် ကဲသိးဒဲဖိအခိၣ်ဒုးအိၣ်တစဲးဝဲတၢ်အိၣ်ဘှံးလီၢ်မးန့ၣ်နီၤ, ကွၢ်လၢခိၣ်လၢဃၢၤဝးဝးအုးကုၤထီၣ်မတၤဒုးလီၤကျါလၢခိၣ်လီၤဖျိမတၤလီၤဖျိလၢ ဖဲန့ၣ်ဘျီန့ၣ်လၢမုၢ်နၤခီန့ၣ် အဝဲ ဟဲထံၣ်ဝဲဒၣ် ကဲသိး ပှၤဟးသီၣ်ပပြးပပြးပပြး တထံၣ်မိၢ်လံၤမိၢ်ပှၢ်ဘၣ်န့ၣ်နီၤ, ပှၤတဲတၢ်သီၣ်မူတူမူတူထံၣ်မိၢ်လံၤမိၢ်ပှၢ်ဘၣ် န့ၣ်နီၤ, ဘျီဒုးတကိးမၤဒ်လဲၣ်နီၤ, အဝဲဒုး ဘၣ်က့ၤအီၤဒီးက့ၤတသ့လၢၤ တဲဝဲဒၣ် မုၢ်နၤခီလံဒုး အဝဲဒုးကျဲအဂၤတအိၣ်လၢၤဘၣ်နီၤ, အိၣ်တဘိလၢ ကုၢ်လီၤမုၢ်ဂီၤ တဲဝဲဒၣ် ဖဲန့ၣ်ဘျီဒုး ဖါတံၢ်စဲးဝီၤ တဲသကိး ဟးဘီၣ်ဒ်သံၣ်ဒ်ဝီဒ်ဖဲတၢ်ကပိာ်ကပၤတဃူတဃာ်ကျါ တသ့ၣ်ညါဘၣ်ဝီန့ၣ်ဟီ ဖဲကတိၤန့ၣ်တဲဝဲဒၣ်, ဘျီန့ၣ်ဒုး ဝီန့ၣ်ဝဲသ့ၣ်လၢအအူအလၢအအူအမတၤဒုးအဘျီဒီး ကအုလီၤဝဲမ့ၣ်အူဖးဒိၣ်တပူၤလီၤဒီး အဝဲသ့ၣ်ထံၣ်ပသီဝဲပှၤတကၠူၣ်န့ၣ်နီၤ, ပှၤတကၠူၣ်န့ၣ် မဲာ် နကွၢ်ဒုးတလီၤဂာ်ပှၤလၢဒူပူၤသဝီပူၤဘၣ် ဖျါတမျိုးယနီၤ လီၤပျံၤလီၤဖုးဝဲဒီးတဲပၠးဝဲန့ၣ်နီၤ, ကဝီၤဃာ်အဝဲသ့ၣ်န့ၣ် အဝဲသ့ၣ်မၤတဘၣ်နီၢ်ကၠိၣ်လၢၤဘၣ်နီၤ, သ့ၣ်မၤတဘၣ်နီၢ်ကၠိၣ်လၢၤလီၤ ပှၤဟဲလၢန့ၣ်ကဲသိးပှၤ ကမၤဒၢၣ်အဝဲသ့ၣ်ဃီ ပှၤကဆဲးအဝဲသ့ၣ်ဃီ ပှၤတကၠူၣ်န့ၣ်ဒုး နကွၢ်ဒုးတလီၤ တထံၣ်ဘူးနီတဘျီဘၣ် တဲဝဲဒ်န့ၣ်နီၤ, ပှၤကကအံၤတဲသ့ၣ်အက့ၢ်အဂီၤမးတဘၣ်လၢၤဘၣ်နီၤ တဲဝဲဒၣ်, အဝဲသ့ၣ်တၢ်အိၣ်မူန့ၣ် တၢ်ကူတၢ်ကၤတကူတလၢဘၣ်ကန့ၣ်နီၤ, ဖဲန့ၣ်ဘျီဒုးပှၤ အဝဲသ့ၣ်မၤတဘၣ်လၢၤဘၣ် ဖဲန့ၣ်ဘျီဒုး အဝဲသ့ၣ်ကုလီၤမ့ၣ်အူလီၤ အိၣ်ဖဲမ့ၣ်အူကပၤန့ၣ်, အဝဲဒုး ဟဲမၤဘူးလိာ်သးတဂ့ၤ မၤဘူးလိာ်သးဒုး ခွဲးပ့ပြါမ့ၣ်အူဒုး မ့ၢ်ဘၣ်တဂၤဝံၤလီၤ, အဝဲဒၣ် ဒဲးသ့ၣ်မုၣ်ခံဒုး မ့ၢ်ဘၣ်ဝံၤလီၤနီၤ, အိၣ်ဘျီန့ၣ်ဒုး အိၣ်ဝဲဃူဃူယါန့ၣ် ဘျီ တၢ်တမၤဝဲန့ၣ်မ့ၢ်အိၣ်တၢ်ဟဲကွၢ်ထံကွၢ်လံၤအဝဲသ့ၣ်ကွၢ် ကဲသိးဟဲကွၢ် စုၣ်အဝဲသ့ၣ်ယါန့ၣ်ဃီနီၤ, အဝဲသ့ၣ်အီၤဒီး ပှၤတမၤနီတမံၤဘၣ်ဒီး အဝဲသ့ၣ်တမၤနီတမံၤယဲဘၣ်, အိၣ်အိၣ်အိၣ်ယါန့ၣ်ဒီးယံာ် ပှၤ မုၢ်ဝါ မုၢ်ဝါထီၣ်ပှၤန့ၣ်လီၤ, မုၢ်ဒဲးဝါထီၣ်ဒီး ဒဲးလီၤစှၤတဂၤ, မုၢ်ဝါစဲးလီၤစှၤတဂၤ, မုၢ်ဝါစဲးလီၤစှၤယံာ်လၢ မုၢ်ဝါလီၤမၢ်လၢာ်ဒီးနီၤ, ဘၣ်ဃးဝဲလဲၣ် အဝဲသ့ၣ် အိၣ်တၢ်န့ၣ်လၢပှၤမုၢ်သီထိပူၤဒ်ဒီးနီၤ, ပှၤဘျီန့ၣ်ဒုး ကလဲၤဃုကျဲဖဲလဲၣ် ဘျီန့ၣ်ဒုး ယံာ်လီၤတၢ်အိးထီၣ်က့ၤအဝဲသ့ၣ်မဲာ်နၤဧၢ, ယံာ်ဘျီဒီး အဝဲတၢ်အိးထီၣ်အဝဲသ့ၣ်မဲာ်လီၤဒီး အဝဲသ့ၣ်အိၣ်ဖဲကျဲကပၤလီၤန့ၣ်, အဝဲသ့ၣ်အိၣ်ဖဲကျဲကပၤလီၤဖဲန့ၣ် ကတုၤလီၤအဝဲသ့ၣ်တဝီလီၤမး, အိၣ်တ့ၢ်တစဲးဘျီဒီးတုၤလီၤအဝဲသ့ၣ်တဝီလီၤ အဝဲသ့ၣ်ကက့ၤလီၤ, ပှၤဖဲန့ၣ်ဒုး ပှၤဖါတံၢ်စဲးဝါဒုးသးခုလီၤက့ၤ ဖဲန့ၣ်ကွၢ်ကၠိလီၤက့ၤ အဃုာ်လီၢ်ဖျါလီၤဒုး အီၤ တၢ်တက့ၢ်လီၤ ပှၤဒိၣ်ဖု တဲဝဲဒၣ် တၢ်လဲၤဃုအီၣ်ဃးအီၣ်လၢလီၢ်အယံၤ တၢ်လဲၤဃုအီၣ်ဃးအီၣ်ယါန့ၣ်ဒုးလၢပတလဲၤတုၤဘူး နီၢ်ခီခီဘၣ်ဒုး ပှၤ လၢခံမ့ၢ်လဲၤဒုးဘၣ်မၤမ့ၢ်မူနီၤ ဘၣ်က့ၤဟးအိၣ်သကိးအံၤဖုသီခါတပဲ တဲဝဲဒၣ်, ဘျီဒုး အဝဲသ့ၣ်ခးထီၣ်အခီၣ်ဘျီဒုး က့ၤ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 ကၠိဝဲတုၤလီၤလၢအဃုာ်ဒဲ တုၤလီၤလၢအဃုာ်ဒဲလၢကွၢ်ဝဲဒၣ်ဒၣ် မ့ၢ်ဝဲလဲၣ်နီၤ, ဟဲခါန့ၣ်ဒုးဃုာ်မၤနီၣ် တထီထဲန့ၣ်တညါဘၣ်ဒီး ကထီထီၣ်ကအိၣ်ဝဲဒၣ်ဖဲစုတဘိဒီး ဟဲက့ၤဟံၣ်ဘိကတုၤလၢခီၣ်လ့ၤဒူလံဒီး တဲဝဲ မ့ၢ်ဝဲတၢ်ဂ့ၤဝဲလၢလီၤမၢ်တစးထီၣ် လၢန့ၣ်အမါသူကိၢ်သးဂီၤ အမါတဲန့ၣ်ကလဲၤမံခံသီသၢသီဒီး ပှၢ်န့ၣ်တၢ်လီၤမၢ်ယီၤကိးလီၤဒီနွံဘိတလးအီၤဒီး မ့ၢ်ဝဲလဲၣ် ပလဲၤလၢန့ၣ်ပ လဲၤဃုဒီးအီၣ်တၢ်ဒီး ပလဲၤမံတ့ၢ်သၢသီဒီး ဆိကမိၣ်သးဟဲက့ၤဝံၤဘျီဒီး ပဟဲက့ၤဒီး ဟဲက့ၤဟဲက့ၤဟဲက့ၤဝဲတဲပၠးဝဲအမါန့ၣ်, တဲပၠးဝဲအမါ တဲပၠးဝဲမိၤဆိပျုၢ်အမိၢ်န့ၣ်မး, အဝဲအတဲပၠးဝဲအမါလီၤတဲဝဲလၢ မၤ အဝဲမၤတဂ့ၤ အဝဲတမုၢ်ပှၢ်ဧၢ တဲဝဲဒၣ် ဟဲက့ၤဒီး တၢ်မၤ မ့ၢ်တၢ်မၤကဒါပမဲာ်အမဲာ်လိၣ်ကလဲၣ်ပတယာ်တဘၣ်ယဲဘၣ် တဲဝဲဒၣ်, ကၠီမုၢ်ဒုဒီး ဘၣ်လၢပှၤအီၣ်မူးတဒူၣ်ဒီး တဲဝဲလဲၤကိးဝဲဒီးပှၤထံၣ်န့ၣ် မ့ၢ်အီၣ်မူးဒီး ဟ့ၣ်လီၤပှၤဒီးတၢ်ကူဒီးတၢ်ကၤ မ့ၢ်ပကူကလံၤကၤကလဲၤအီၣ်သးမူးမူးနီၢ်နီၢ်ဒီး တဲဝဲဒၣ်, မ့ၢ်ပကူကလံၤကၤကလဲၤအီၣ်သးမူးမူးနီၢ်နီၢ်လီၤဒီး အံၤနကွၢ်ကွၢ်ပတၢ်ကူတၢ်ကၤမး တဲဝဲ တဒ်သိးပလဲၤတစိၢ်န့ၣ်ဘၣ် တဲဝဲ, အဝဲဒုးအီၣ်ဒုးအီပှၤကၢ်ကၢ်န့ၣ် ဟုဖၢကးလီၤဒီး အီၣ်မူးလီၤဒီး ဟုဖၢကးလီၤ ဘိၣ်သးမံဒီး တဲဝဲ, ဆိကမိၣ်သး အဝဲကမံတပဲာ်ဒီး မံတပဲာ်နီၣ်အသးဒ်ဘၣ်ဂ့ၤလၢ အဝဲ တဃးကျါလီၤဒီး ပှၤကတၢ်မၤကဒါဒီး မဲာ်တကထၢဒီးနီၤ လၢမုၢ်နၤတၢ်ခံးလၢပှၤဖီၣ်မုၢ်ထံဒီးပှၤကညီတဒူၣ်န့ၣ် တမျိုးက့နီၤ, တလီၤခူ တလီၤဂာ်ပှၤခူပှၤကညီ တလီၤဂာ်ဒ်သိးပှၤကညီလၢသဝီပူၤဘၣ် တဲဝဲဒၣ်, ပှၤတလီၤဂာ်ဒ်သိးပှၤကညီလၢသဝီပူၤဘၣ် ယဲယဲပှၤ တဲဝဲဒၣ် အိၣ်ဒီးတမၤပှၤနီတမံၤယဲဘၣ် တဲဒၣ် အိၣ်ဟဲကွၢ်စုၣ်ဘၣ်ယါန့ၣ် ဝဲပကၢၢ်လီၤဒီး မ့ၣ်အူဖးဒိၣ်တပူၤ သုတထံၣ်ကၠိဘၣ်, ထံၣ်ကၠိဝဲလဲၣ် မုၢ်ပှၢ်တဲ, မ့ၣ်အူပူၤန့ၣ် ပကၢၢ်လီၤဒီးဖးဒိၣ်ညါညါဒီး သုတၢ်န့ၣ်ဒီး မ့ၢ်သုကုၢ်လီၤမုၢ်အူဘၣ် လၢသုကျိာ်သုကျးလီၤဂာ်ကသုကုၢ်လီၤမုၢ်အူ အမါတဲအီၤန့ၣ်မး, ဒီး အဝဲပှၤ မုၢ်ဝါတစဲးလီၤမၢ်စဲးဘၣ် မုၢ်ဝါစဲးလီၤမၢ်စဲး တုၤလၢမုၢ်ဝါထီၣ်လီၤဒီးလီၤမၢ်လၢာ်ဒီး ပကွၢ်လီၤထံၣ် တၢ်ဝဲအိၣ်ဖဲ ပသဝီခိၣ်ထီၣ်လီၤဒီး တဲဝဲဒၣ် ပကတုၤလၢပသဝီပူၤလီၤဒီး ဖဲန့ၣ်ဝဲဟဲက့ၤလီၤဝဲဒၣ်တၢ်ဒိးတၢ်လၢ်ဖဲအဃုာ်ပူၤသံၣ်ပူၤဖဲန့ၣ်ဝံၤဘျီဒီး ဟဲက့ၤလၢဟံၣ်ဘျီဒီး တၢ်ဖံးတၢ်ညၣ်တနီၤ အဝဲ လဲၤအီၣ်ဝဲတနီၤနီၤလီၤ အီၣ်ဒုးအီၣ်ခီလီပှၤညီတနီၤမၤအီၣ်ယါန့ၣ်နီၤ, ပှၤအဝဲပှၤညီလၢညါခီဒုးမ့ၢ်အီၣ်လီၤတၢ်နီၣ်ဘၣ်လီၤသးမး ကန့ၣ်မးနီၤ, အတကိးလၢန့ၣ်သ့ၣ်နီၣ်ဝဲ အီ ဝဲဒူသဝီလီၤန့ၣ် ကူဝဲကန့ၣ်, ဖဲန့ၣ်ဘျီဒီး အဝဲတဲပှၤ ဘၣ်လဲၤလၢဖုသီခါအိၣ်တပ့ၤ တဲဝဲဒၣ်, မုၢ်ပှၢ်ကံ ဘၣ်လဲၤတဲပၠးဖုသီခါတၢ်ဂ့ၢ်တၢ်ကျိၤတခါအံၤ မ့ၢ်ဖုသီခါတၢ်ဂ့ၢ်တၢ်ကျိၤ မ့ၢ်ဖုသီခါလဲၤခီဖျိဘၣ်အိၣ်တဘျီဘျီကနီၤ, ဖဲန့ၣ်ဘျီဒီး အဝဲ မၤကဆှဲကဆှီသးလၢလီၢ်ခံတနံၤလီၤ အိၣ်ဘှံးအိၣ်သါဝံၤဘျီဒီး အဝဲ ဘိၣ်ထီၣ်ဝဲဒီးအတၢ်ဖံးဒီးတၢ်ညၣ်သ့ၣ်မတၤဘျီဒီး လဲၤဝဲလၢအဃၢလီၤ လဲၤဒ့န့ၢ်ဝဲတၢ်သူတၢ်သၣ်သ့ၣ်မတၤဘျီဒီး လဲၤကၠီၤဝဲဒီးတကွံသူကွံသၣ်ဒီးဃီသူဃီသၣ်သ့ၣ်မတၤ လဲၤဝဲလၢဖုသီခါအိၣ်န့ၣ်, အဝဲဒီးအမါခံဂၤလဲၤထီၣ်ဝဲလၢဖုသီခါအိၣ်န့ၣ်နီၤ, လဲၤထီၣ်ဝဲလၢဖုသီခါအိၣ်ဘျီ လဲၤဝဲလၢဖၠၣ်လီၤ လဲၤတုၤဝဲလၢ အဝဲသီခါဖးဒိၣ်အိၣ်န့ၣ် ဒ်အဝဲရ့ညီနုၢ်လီၤသးသီခါတပၤန့ၣ်အသိးန့ၣ်မ့ၢ်နီၤ, ဝဲလဲၤတဲလီၤဒီး ဝဲလဲၤလီၤဒီး ပှၤသီခါထံၣ်လီၤလီၤဒီး သီခါဆၢဂ့ၤဆၢဝါဟံးစုကွၢ်မဲာ်လီၤသးမ့ၢ်နီၤ, ဝံၤဘျီဒီး ပှၤတဲဝဲဒၣ်တကၢ်ဖုပှၢ်နလီၤမၢ်ဖးယံာ်ညါ တထံၣ်ဒီးနတဲတတီၤလၢၤဘၣ်ကိး တနွံခံနွံညါဒီးနီၤ, မ့ၢ်နလဲၤတက့ၤတက့ၤဖဲလဲၣ်နီၤ, တဲတမ့ၢ်ဘၣ် ဖုသီခါတဲဝဲသးလဲၤဃုအီၣ်ဃးအီၣ်က့ၤမ့ၢ်နီၤ, သးလဲၤဃုအီၣ်ဃးအီၣ်ဒီး သးအဲၣ်ဒိးဟဲတဲပၠးကွၢ်နၤတၢ်ဃုအီၣ်ဃးအီၣ်တၢ်ဂ့ၢ်တၢ်ကျိၤခါအံၤမ့ၢ် နနီၢ်ကစၢ်ဒၣ်ဝဲလၢ နတကဲဒံး အဝဲသီဘူၣ်သီခါဒီးနတမၤဒံးတၢ်ဂ့ၤတၢ်ဝါဒီး နအိၣ်လၢကၠီလၢဖၠၣ်နတမ့ၢ်ကၠီထဲးဒံးဘၣ်ဆၢကတီၢ်န့ၣ် တခါတၢ်ကၢ်အံၤမ့ၢ်နလဲၤခီဖျိဘၣ်တဘျီဘျီက့ၤနီၤ, ဒီးသီခါတဲအီၤဒီး တၢ်လဲၤခီဖျိမတၤလဲၣ် နမ့ၢ်ဘၣ် အဲၣ်ဒိးသ့ၣ်ညါပတၢ်လဲၤခီဖျိဒီး နတဲပၠးပှၤနတၢ်တခါန့ၣ်ညါနီၤ, နတဲပၠးပှၤဘျီဒီး ပကဆိကမိၣ်ကွၢ်ယၤ ပကဆိကမိၣ်ကွၢ်ဒီးမ့ၢ် ကန့ၣ် ပကလဲၤခီဖျိအိၣ်ဘျီဘျီက့ၤနီၤ, အဝဲတဲတမ့ၢ်ဘၣ် ပှၤစးအီၤလၢယနီၢ်ဒိၣ်ထီၣ် ယဖိသၣ်တုၤလၢယအိၣ်ဒီးဟံၣ်ဖိဃီဖိအံၤန့ၣ် ယတလဲၤခီဖျိဘၣ်တၢ်ကါအံၤနီတဘျီဘၣ်နီၤ, တနံၤတဘျီန့ၣ် ယလဲၤဃုခးအီၣ်တၢ်န့ၣ် ပှၤတၢ်မၤယၤလီၤဆီဆီနီၤ, ဖဲယလဲၤခါန့ၣ်ဒုးပှၤ ယထီၣ်ကစၢၢ်လီၤကလိန့ၣ် ပှဲၤဂံၢ်ပှဲၤဘါဒီး ယလဲၤအိၣ်ဒီးလီၤဝဲပှၢ်တဘ့ၣ်န့ၣ်ဒုး ဘ့ၣ်ကစၢ်တစဲးတမှဲၤ ဘၣ်တဒိၣ်ဘၣ်နီၤ, တတချုးမၤခါဒီး ယလုၢ်ထီၣ်ပာ်ထီၣ် ယဃ့ဝဲကၠၢ်ကၠၢ်နးနးနီၤ, ဒီးဒ်ယဃ့ဝဲအသိးဒီးလၢအဝဲ ယလဲၤခီခးတၢ်လၢလီၢ်ခံတနၤန့ၣ် ကဲသိးလၢ မုၢ်နၤခီန့ၣ် ဘီသိၣ်ဟဲလိၣ်သးလၢပှၤကညီနၤဧၢ တဲဝဲဒၣ်, အဝဲဟဲတဲဝဲကဲသိး ယဟံၣ်ဖိဃီဖိ ယမါသ့ၣ်မၤတပ့ၢ်ဘၣ် အိၣ်တဆူၣ်အိၣ်တချ့ဘၣ် ယၤန့ၣ်သ့ၣ်မ့ၢ်နီၤ, အဝဲကိးဝဲကိးဝဲတန့ၢ်လၢအဝဲက့ၤနီၤ, ယတသီၣ်တသဲလီၤယဒီး အိၣ်ဃိဒိၣ်ယၤန့ၣ် ယတကိးဆၢအီၤဘၣ်ဒီး ယခိးလီၤအခိၣ်လၢတၢ်သူၣ်ဒိၣ်သးဒိၣ်ပူၤလီၤနီၤ, မ့ၢ်ဟဲထီၣ်လၢတုၤလၢယအိၣ်ဒီး သ့ၣ်ခံဒုးယကယၤအီၤတထံၣ်ယၤန့ၣ်မ့ၢ်နီၤ ဒီးတၢ်ခိးလီၤတဟဲထီၣ်က့ၤဘၣ်နီၤ, ဘၣ်ဆၣ်သနာ်က့အီၤဒီး အဝဲလူၤနၢၤဖဲတၢ်တယံာ်ဘျီ အဝဲဃၣ်အခိၣ်လီၤဒီး အဝဲကဲလၢဘီသိၣ် လၢလီၢ်ခံတနံၤန့ၣ် အဝဲဟဲန့ၣ်လီၤ အဝဲတဲတဲန့ၣ်လီၤ အဝဲလိၣ်ကဲသးဘီသိၣ်လီၤ အဝဲမၤယၤန့ၣ်နီၤ, အဝဲ အန့ၣ်တၢ်မၤတၢ်ယၤတတဘျီတဲဝဲဒၣ်, လၢလၢပဟးက့ၤပခးတၢ်ဝံၤန့ၣ် တဲဝဲဒၣ် လၢလီၢ်ခံတနံၤန့ၣ် ယခးန့ၢ်ဝဲဒၣ် အဝဲတၢ်အုးတၢ်သီၣ်တဒုတဲဝဲဒၣ်, ဘျီဒီးယမၤန့ၢ်ဝဲဒၣ် ထဲအညၣ်လဲၤလဲၤ ဘျီဒီး အဝဲ အအ့ၣ်ခၣ်မတၤဒုးသ့ၣ်အယၤန့ၣ်မ့ၢ်နီၤ, ပတဲတၢ်သီၣ်အ့ၣ်ခၣ်သ့ၣ်ဝံၤယၤန့ၣ်န့ၣ်လီၤ, အဝဲယၤဒုး ဒီးပတဲတၢ်ပိာ်မုၣ်ပသကိးဒီး ပခးတၢ်ဒုးဘၣ်တဂၤတဝံၤယံၤလံ မ့ၢ်အါတလၢပက့ၤဝံၤတန့ၢ်လၢၤဘၣ်မ့ၢ်နီၤ, ခိၣ်ခိၣ်န့ၣ်ဒီးပဘၣ်က့ၤလီၤနီၤ, ဖဲပဃၣ်တၢ်ခိၣ်ပဟးက့ၤန့ၣ် အိၣ်တကၠိဖိလဲၤထီၣ်ကစၢၢ်န့ၣ် ပာ်တလူၢ်လံတဲဝဲဒၣ်, လီၤဒၣ်ကစၢၢ်တလူၢ်လီၤဒီး လီၢ်ခံတစဲးဖိဒီးကတုၤဘံလၢပဆိကမိၣ်န့ၣ်, ဖဲန့ၣ်တၢ်မၤ မ့ၢ် တၢ်ဝံဝၣ်ပမဲာ်သးဃီတဲဘၣ် တၢ်လဲၤမၤမျးကလးဒီး ပတုၤလၢသဝီတဖျၢၣ်လၢ ပတဟဲပူနီတဘျီသဝီတဖျၢၣ်တဲဝဲဒၣ်, ပတဟဲတုၤပူ ပတကၠီမုၢ်ဒုပူနီတဘျီဘျီဘၣ် အခိၣ်ဃိန့ၣ်အီၤန့ၣ် ဘၣ်ဒီးလၢ ပှၤမုၣ်ကနီၤဖိသၣ်ခွါခံဂၤထီၣ်ပှၢ်အီၣ်မူးကံၢ်စုလီၤယနီၤ, ပှၤကွဲဒီးပှၤထဲန့ၣ် ပှၤဟ့ၣ်လီၤပှၤဒီးတၢ်ကူဒီးတၢ်ကၤ ပှၤကူကလံၤကၤကျဲန့ၣ် ပှၤပာ်န့ၢ်ပှၤတၢ်ဘိၣ်တၢ်စၢၤ လၢဒဲပူၤကၠၢ်ကၠၢ်နၤ ပကွၢ်ခါန့ၣ်ဂၤ ဒဲတဖျၢၣ်န့ၣ် အဝဲဖျါညါကဆှဲကဆှီ ဒဲတဖျၢၣ်န့ၣ်ဂ့ၤမးနီၤ ဖဲန့ၣ်လီၤပလဲၤအီၣ်မူးဘျီ ပှၤလဲၤလၢတလးမူးပ မုၢ်ဟံၣ်န့ၣ် ပလဲၤပိာ်ဝဲပှၤခံန့ၣ် ပလဲၤဒီးတပုၢ်ဒီးတပံၤဒီးတပုၢ် ဒီးအဝဲဒီးလုၢ်ဒီးထါသ့ၣ်မတၤလဲၤနီၤနီၤ, ပလဲၤလီၤဒီးပှၤမၤတသ့ဖိမ့ၤဖိယဲယဲကၠၢ်န့ၣ်နီၤ ပှၤကညီကစၢၢ်ခိၣ်ဒုးအိၣ်မူယဲကၠၢ်န့ၣ်လီၤမးနီၤ, အဃိနီၤဒီးသးလဲၤဒီးသး ဘျီလဲၤထီၣ်တုၤဘျီဒီး ပှၤခွဲးလီၤန့ၢ်ပမ့ၤပထံ ပှၤမၢပအီၣ်ဒီး အိၣ်ဝဲ သးအီၣ်မ့ၤအီၣ်ထံဝံၤဘျီဒီး ပအီၣ်ပကိးစဲးပှၤ တကးတၢ်တကိးထီၣ်ဂၤ မ့ၤစုထီၣ်ဂၤလီၤဒီး ဘိၣ်သးမံနၤ, ပှၤတဲဝဲဒၣ်ဘၣ်ဂီၢ်လံ ဘၣ်ဝံလီၤပဲာ်အသးနီၤ, အဝဲသ့ၣ်ဆိကမိၣ်သးကမံ တပျၢ်ဒီး မံတပျၢ်ဖိနီၣ်အီၣ်သးဒ်အဘၣ်ဃးဝဲလဲၣ် တဲဝဲဒၣ် မုၢ်နၤတၢ်ခံးဖးဖီမုၢ်တကွၢ်နၤလံ တဲဝဲဒၣ်, ဝံၤလီၤဒီးတမ့ၢ်လၢဟံၣ်ဂ့ၤဟံၣ်ဝါလၢၤဘၣ်, ပှၤကဲသိးပှၤတ့အီၣ်တၢ်အိၣ်ဘှံးလီၢ်သးဘျီဒီး အဝဲ အိၣ်ဝဲလၢတဃာ်လါယါန့ၣ် တဲဝဲဒၣ်, ဒီး အိၣ်လၢတဃာ်လါကပၤဒီး ပကွၢ်လီၤဂာ်ကဲသိးကျဲသးယပတယာ်တဘၣ်ယဘၣ်ဖဲန့ၣ်လီၤနီၤ, အဝဲယၤဒုး လၢမုၢ်နၤဖးဖီမုၢ်ပတဲသးမၤတဘၣ်လီၤလီၤဒီး ပဝါန့ၣ်သ့ၣ်လၢအူဟးဘီးန့ၣ်သ့ၣ်ဒ့ဝၣ်ဒ့အလီၤဒီး အဝဲပကုၢ်လီၤမ့ၣ်အူ ကုၢ်လီၤမ့ၣ်အူဒီး မ့ၣ်အူကပီၤဒီးထံၣ်ဒီးလၢပှၤကညီတဒူၣ်န့ၣ် တလီၤဂာ်ပှၤခူပှၤကညီဖဲသဝီပူၤအံၤဘၣ်နီၤ, ပတထံၣ်ဘူးထံၣ်ဘဲနီတဘျီဘၣ် တဲဝဲဒၣ်ပှၤတကၠူၣ်အံၤ တဲဝဲဒၣ်, တထံၣ်ဘူးထံၣ်ဘဲနီတဘျီဘၣ်ဘျီဒီး ဟဲလီၤကွၢ်စုၣ်ဝဲပှၤလံလါလံလါ မျးတမျးတမျး က့ၤလီၤမးတဂၤ ဟဲလီၤခံဂၤသၢဂၤကွၢ်စုၣ်ပှၤယါန့ၣ်, အဝဲပှၤတကၠူၣ်န့ၣ် တၢ်ကူတၢ်ကၤအီၤဒီးတယၢဘၣ် တဲဝဲဒၣ်, နကကွၢ်အနီၢ်ခိက့ၢ်ဂီၤဒီး မုၢ်နၤဒၣ်ခံဒီးမ့ၣ်အူ ကပီၤလၢ အဝဲပကုၢ်လီၤမ့ၣ်အူယါန့ၣ်လီၤန့ၣ် ဖျါတစံယဲၢ်ဘၣ်နီၤ ပကွၢ်, ပှၤအမဲာ်သူမဲာ်သၣ်ဒီးတနီၤနီၤဒီး မဲာ်သွံးနါသွံးန့ၣ် ကွၢ်ဒီးလီၤဂာ်ပှၤလၢဒူသဝီပူၤနီတဂၤဘၣ်နီၤ, ပှၤကညီတၢ်ပကွၢ်ဒီးသဝီပူၤဒီးပဟးဒီး ပှၤကညီဒီးကဘၣ်လီၤဂာ်ဝဲကဲသိးပဝဲနၤသ့ၣ်ပှၤသ့ၣ်အံၤတဲဝဲ, အဝဲသ့ၣ်စဲန့ၣ်ဒိၣ်လီၤဆီလီၤက့ၤနီၤ တဲဝဲဒၣ်, ဒီးအဝဲသ့ၣ်တစဲန့ၣ် မုၢ်ဝါစဲးလီၤမးန့ၣ်တဂၤဂၤ မုၢ်ဝါစဲးလီၤမးတဂၤဂၤ မုၢ်ကပီၤစဲး, ယမုၢ်ကပီၤခရူဒီး မုၢ်ကပီၤဝါထးတဖျၢၣ်ဒီး အဝဲလီၤမးလၢ တဲဝဲဒၣ်, ဖဲန့ၣ်ဘျီန့ၣ် တသးကွၢ်က့ၤဘျီတကၠိၢ်ဖိဒီး မ့ၢ်ဝဲလဲၣ် တဲဝဲဒၣ် တၢ်ဝဲအံၤဘၣ်ဒၣ်ဖဲဖဲကျဲပဟဲက့ၤ အိၣ်လၢသဝီခိၣ်ထီးလံဒီး တဲဝဲဒၣ်, ဒီးက့ၤလီၤဒီး နီၢ်တကၠိၢ်ဖိဒီး တုၤလီၤလၢ ယဃုာ်ဒဲဘျီဒီး တဲဝဲဒၣ် ယဃုာ်ဒဲလီၤဒီး ဟဲက့ၤလီၤ ဟဲက့ၤဒဲးအီၤတၢ်ဒိးတၢ်လၣ်လီၤဒီး ယဟဲက့ၤတုၤလၢဟံၣ်လၢဃီ ဖဲန့ၣ်ယဟဲက့ၤတဲပၠးမ့ၢ်နလဲၣ်ခီဖျိဝဲ သီခါတဲဝဲဒၣ် တၢ်ဝဲန့ၣ်ဒုး တမ့ၢ်တၢ်လီၤဆီဘၣ်, သးဝဲနာ်က့လၢညါခါန့ၣ် ပှၤဃုအီၣ်ဃးအီၣ်တၢ်ဖိတဂၤက့လီၤ. တၢ်လၢပကဲပှၤကစၢၢ်ခိၣ် ပအိၣ်လၢမံၤလၤကစၢၢ်ခိၣ်ကလိကျါယဲဒီး ပလုၢ်အီၣ်သးသမူယဲလီၤမး တၢ်ကျီသ့ၣ်ကျီဃုာ် တၢ်ဃုအီၣ်ဃးအီၣ်ယဲလီၤနီၤ. တဘျီတခီၣ်န့ၣ် လဲၤဃုအီၣ်ဃးအီၣ်တၢ်န့ၣ် ပဆိကမိၣ်လၢပထုကဖၣ်သးကမဲာ်ဒီး ပဃုအီၣ်တၢ်န့ၣ် ဝံၤန့ၣ်ဝံၤလီၤနီၤ. တဘျီတခီၣ်န့ၣ် အဝဲ ကဲသိးပလဲၤတၢ်န့ၣ် ဘၣ်ဖုးလၢ ပှၤတၢ်လီၢ်တၢ်ကျဲဧါ မတၤဒ်သိး ကအိၣ်ဘၣ်ဖုးလၢပှၤကညီအါဒံအါဂၤအိၣ်ဒီး အမိၢ်မ့ၢ်မုာ်အပၢ်တမုာ်ဘၣ်ယဲန့ၣ် အပၢ်မ့ၢ်မုာ်အဖိတမုာ်ယဲန့ၣ် ကအိၣ်ကဒီးကဒံကဒါဒီး အဝဲသ့ၣ်န့ၣ် က ဟ့ၣ်ပလီၢ်ဘၣ်ဖုးနၤန့ၣ် ကအိၣ်ဘၣ်ဖုးအီၤလီၤမးနီၤ. ဒ်လဲၣ်ဂ့ၤဒ်လီၢ်ဂီၤဒီး လၢလီၢ်ခံဒီး နမ့ၢ်ဃုအီၣ်ဃးအီၣ်သ့ၣ်မတၤဒီး အဝဲနတချုးလဲၤချုးက့ၤဘၣ်ခါဒီး အဝဲပှၢ်ဝဲန့ၣ် လဲၤစၢ်ကွၢ်ကွၢ်ဝံၤမ့ၢ်ဝံၤမးယါနီၤ. ဒီးဒ်လဲၣ်ဂ့ၤဒ်လီၢ်ဂီၤ ဒီးနကချုးမၤတၢ်ဘၣ်တခါခါနီၤ. အဝဲနဃုသ့ၣ်ညါပှၤလၢလဲၤဃုအီၣ်ဃးအီၣ်တၢ်မူမူနီၢ်နီၢ်စဲးနီၢ်က့ယါနီၤ. ဒီးအဝဲတဲသီခါသးဝဲဒၣ်အံၤ သးဒိၣ်သးဃုအီၣ်ယါန့ၣ် သးတတိၢ်နီတဘျီက့ဘၣ် တဘျီညါပှၤ အဃိန့ၣ် သးသီခါတဲအီၤ တမ့ၢ်တၢ်နီတမံၤဘၣ် တဲဝဲဒၣ် နတဘၣ်ပျံၤဘၣ်ဖုးတဂ့ၤ နတဘၣ်သူၣ်ကိၢ်သးဂီၤတဂ့ၤ. တၢ်လၢတၢ်ကကါအံၤန့ၣ် တမ့ၢ်အဝဲ မၤနၤတဂၤဘၣ်. ပှၤအဝဲမၤဝဲပှၤကညီလၢအပျၢၤလၢညါလံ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 လီၤ တဲဝဲဒၣ်. ဒီးဖဲန့ၣ်သီခါတဲပၠးအီၤဒီး အဝဲအသကိးတဂၤတၢ်လဲၤခီဖျိက့ၤ တဲဝဲဒၣ် တဲဝဲဒၣ်တကးဖုပှၢ် တဲယသးသ့ၣ်နီၣ်ထီၣ်ဘၣ်က့ၤသးအဲၣ်ဒိးတဲပၠးန့ၣ် သးသကိးတဂၤ တဲဝဲဒၣ် လၢသးနီၢ်ပျဲၢ်ခါန့ၣ် တဲဝဲဒၣ် ဒီးသးဒိၣ်အီၤသီခါန့ၣ် ခဲန့ၣ်ဒုးသးဒုးပှၢ်လံနီၤ သီခါပၢ်န့ၣ်ကအိၣ်လၢ40ဘျဲၣ်50လၢန့ၣ်လံက့နီၤ ကအိၣ်လၢ50ဘျဲၣ်ဘျဲၣ်လၢန့ၣ်လံနီၤ တၢ်သီခါပှၢ်လံအီၣ်ဖၠၣ်ဒုးအနံၣ်ယံာ်လံမး ယန့ၣ်မးနီၤ အီၣ်ဖၠၣ်အနံၣ်ယံာ်ဘျီဒီး တၢ်ကမၤသးယန့ၣ်က့နီၤ အဝဲဒီးဒိၣ်လံက့နီၤ အဝဲဒုး အနီၢ်ကစၢ်တၢ်လဲၤခီဖျိကအိၣ်က့နီၤ အဝဲတဲလၢသးညါဘီၣ်ခါန့ၣ် သးလဲၤဃုခးတၢ်ဒီးသးသကိးန့ၣ်နီၤ သးလဲၤဃုခးတၢ်ဒီးသးသကိးဒီး တၢ်တခါတၢ်လီၢ်တခါန့ၣ် ပလဲၤညီနုၢ်ဘၣ်မးမးလီၤ တဲဝဲဒၣ် ပလဲၤပက့ၤပဖၠးဘၣ်မးမးလီၤနီၤ တဘျီန့ၣ် ပလဲၤန့ၣ် ပကမံတ့ၢ်ဖဲပှၢ်တဘ့ၣ်န့ၣ် အပူၤန့ၣ်လီၤ ပကွၢ်ဒီးတၢ်အဒိၣ်အမုၢ်ဒုးတအိၣ်လၢၤဘၣ်မး ဘၣ်ဆၣ်သနာ်က့ဒုး ပကလဲၤခိးခးစးကွၢ် လံၣ်ဖိဃဲဖိယါနီၤ ဘၣ်ဆၣ်သနာ်က့ဒီး ပအိၣ်တဝီပူၤဒီးတမုာ်က့ဘၣ် ပကလဲၤဖဲန့ၣ် ပကလဲၤမံတ့ၢ်နီတနၤမးနီၤ ပကလဲၤမံတ့ၢ်တနၤဘျီဒီး မုၢ်ဝဲဒၣ်မးပကဟဲက့ၤယါနီၤ မ့ၢ်ဝဲလဲၣ် ဖဲပလဲၤခါန့ၣ် မုၢ်မးတဟါဒံးဘၣ်နီၤ ပလဲၤလဲၤလဲၤဘျီဒီး ကဲသိးတၢ်ဝံဝၢ်မ့မ့ၢ်သးကဲဒီးတကဲးဖိလီၤနီၤ ပလဲၤတုၤဝဲလၢပှၤသဝီတဖျၢၣ်နီၤ ပှၤလဲၤတုၤဝဲလၢပှၤသဝီတဖျၢၣ်န့ၣ် ဘၣ်ဝဲလၢပှၤမၤဘူၣ်ကထ့ဃီ မတၤဒုးဝဲဒီး ဘၣ်ဘၣ်ပှၢ်ဒီးတၢ်ပၢသ့ၣ်မတၤ တဲဝဲဒၣ် ဝဲတထံၣ်န့ၣ်ဒုး ဂဲၤကလံၣ်ပၢ်ကဝ့ၤပှၤ တဲဝဲဒၣ် နကွၢ်ဒုးလီၤဂာ်သဝီမူးမူးနီၢ်နီၢ်နီၤ ယံာ်ယံာ်ယံာ်လီၤန့ၣ် သဝီတဖျၢၣ်န့ၣ် လၢမုၢ်ဟါလီၤကယီကယီန့ၣ် တဲဝဲဒၣ် ပှၤကညီတကၠူၣ်န့ၣ် အဆီတလဲအီၣ်သးနၤဧၢ တဲဝဲဒၣ် တဒ်သိးလၢ မုၢ်ဆါခီဘၣ်နီၤ အဝဲန့ၣ်အိၣ်ဒီးဟဲကွဲန့ၢ်ဝဲကဲသိးကအီၣ်နၤသးနီၤ ဟဲကၢတ့ၢ်နၤဒီးပျံၤတနီၤ တဲဝဲ ဝဲဟဲဒ်န့ၣ် ယံာ်ယံာ်လီၤဒီး အဝဲသ့ၣ်မဲာ်န့ၣ် ဟ့ၣ်ယုၢ်ကလာ်နီၤ ဒီးမုၢ်ဟါလီၤဘျီန့ၣ် ပတၢ်ပလဲၤတၢ်ပတကိးသၢဂၤ ယံာ်လီၤဒီးကဲသိးသု နလဲၤန့ၣ် ပလဲၤတၢ်တကိးသၢဂၤလီၤ ဒီးခိၣ်တိၢ်အီၣ်မူအီၣ်ပှဲၤပပာ်လီၤဝဲ ပတၢ်ဖိတၢ်လံၤဒီးခဲလၢာ်ခဲဆ့ လီၢ်ခံလီၤပှၤကိးကွဲမံဂ့ၤ ပှၤဒိးလၢန့ၣ်ဖျၢၣ်လၢဖျၢၣ်လၢန့ၣ်ဖျၢၣ် ပှၤ ယံာ်ယံာ်ဘျီဒီးတၢ်အီၣ်နီၤအီၣ်မုၢ်ဆါခီကလာ်န့ၣ် နကွၢ်က့ၤလၢမုၢ်နၤဃီဒီး အါတလီၤအီၣ်နီၤ ကဲးတဲဝဲလၢလၢထီၣ်မတၤထီၣ်နီၤ ပှၤ လၢန့ၣ်ဃီ တၢ်သးသကိးအကျါန့ၣ် တဲဝဲဒၣ်အိၣ်ဒီးပှၤကညီလၢအဝဲဒုး ဘၣ်ဒီးဝဲမၤပာ်ဝဲတၢ်အူတၢ်ပီၢ်အိၣ်မံၤမံၤယၤသုနီၤ လၢအကျိၤအကျဲန့ၣ် ဒီးအဝဲမၤပာ်ဝဲတၢ်အူတၢ်ပီၢ်သ့ၣ်မတၤလၢအကျိၤအကျဲကအိၣ်ဃာ်ဝဲတမံၤမံၤအခိၣ်ဃိန့ၣ်ဒီး အတၢ်ဒီတဒၢကအိၣ်တမံၤမံၤအသိး ပှၤတၢ်ကဂ့ၤအီၤနာ်က့ တၢ်ဂ့ၤအီၤတဘူၣ်ထဲန့ၣ်တညါဘၣ်နီၤ. အဝဲဒုး ပှၤလၢပှၤကျါဒီး အဝဲမၤတလီၤဖျဲၣ်တစဲးအံၤနီၤ. အဃိန့ၣ်ဒီး အဝဲ လၢအစုလိၤန့ၣ် ဘၣ်ဒီးအဝဲပာ်ဃာ်ပကၠီၣ်န့ၣ် တထံၣ်ဘၣ်နီၤ. ဝဲဆဲးပာ်ကသံၣ်သ့ၣ်မတၤ ပှၤကမၤဒီးမၤအီၤတဘူၣ်ယဲၢ်ဘၣ် ဖဲန့ၣ်လီၤဒီး အဝဲဟီန့ၣ်မၤပူၤဖျဲးက့ၤပှၤနီၤ. ဖဲန့ၣ်ဘျီဒီး အဝဲတဲဝဲဒၣ်ကဲ သုမ့ၢ်တပျဲက့ၤပှၤဘၣ်ဒီး ခဲအံၤဒုး ယမ့ၢ်ထုးအီၤယတၢ်အူတၢ်ပီၢ်ခါအံၤဒုး မ့မ့ၢ်နသုဒုး တညီဘၣ် တဲဝဲဒၣ်. ဖဲဒ်ယကရိးထီၣ်လီၤ ဘျီန့ၣ်နီၤ. ယကရိးထီၣ်လီၤဘျီန့ၣ်ဒုး အဝဲယၤဒုး တဲလၢကရိးထီၣ်ဘျီ ဝဲတၢ်မၤဘူးအီၤတဘူၣ်ယဲၢ်ဘၣ် ယံာ်ယံာ်ယံာ်ဘျီဒီးပှၤ တၢ်တစဲးန့ၣ် အဝဲ အိၣ်ဒ်လဲၣ်ဒဲးဘၣ်ဘၣ် တကၠိၢ်ဖိတၢ်မၤကဒါက့ၤပှၤမဲာ်သၣ်လီၤဒီး ဘၣ်ဃးဝဲလဲၣ် ပအိၣ်လၢပှၢ်ပူၤဃီ တဲဝဲဒၣ်. ပအိၣ်လၢပှၢ်ပူၤန့ၣ် ပအိၣ်တကၠိၢ်တၢ်ကဲယဲၢ် တဲဝဲဒၣ်. ပအိၣ်လၢပှၢ်ပူၤလီၤန့ၣ် အဝဲယၤဒုး မုၢ်ဟါလီၤန့ၢ်ပှၤတၢ်ခံး ပဟးမၤတဘၣ်လဲၣ်တဘၣ်လဲၣ်နီၤ. ပအိၣ်ညါဖဲအဝဲလီၢ်ဆ့ၣ်နီၤဖီခိၣ်ကဲဒီး တၢ်တ့ပာ်ဃာ်န့ၢ်ဝဲပှၤမုၢ်မုၢ်နီၢ်နီၢ်က့နီၤ. တၢ်တ့ပာ်ဃာ်န့ၢ်ဝဲပှၤမုၢ်မုၢ်နီၢ်နီၢ်ဘျီဒီး ပဆ့ၣ်နီၤအိၣ်ဖဲန့ၣ် အိၣ်ဖဲန့ၣ် ပကုၢ်လီၤမုၢ်အူကဲဒီး နသုတဲန့ၣ်က့နီၤ. ပကုၢ်လီၤဒီးမုၢ်အူလီၤ ပကုၢ်လီၤဒီးမုၢ်အူလီၤဒီး ကၠိဖိမုၢ်ဝါထီၣ်ဘျီဒီး တၢ်မၤက့ၤပမဲာ်သၣ်ယါလဲၣ် တဲဘၣ်ဘၣ် ဘျီန့ၣ်ဒီး ပထံၣ်က့ၤကျဲထံၣ်က့ၤကပူၤလီၤဒီး လၢလီၢ်ခံလီၤန့ၣ် ဘၣ်ဃးတၢ်ဃုအီၣ်ဃုအီန့ၣ် သးတဃုအီၣ်ဃုအီနီတဘျီလၢၤဘၣ်. အဃိန့ၣ်တုၤလၢခါနံၣ်အံၤနီၤ တၢ်လူလီၤခိၣ်ထီၣ်က့ၤန့ၢ်ကဲက့ၤတပှဲၤ ကဲက့ၤတပှဲၤလီၤဒီး ကဲတပှဲၤကဲန့ၢ်ကဲန့ၢ်လီၤ တအီၣ်က့ၤဖျဲၣ်လီၤဒီးသးအိၣ်လၢခါနံၣ်အံၤနီၤ. ဘၣ်ဃးတၢ်ဃုအီၣ်ဃုအီဒုး သးတမၤဘၣ် တဲဝဲဒၣ်အခိၣ်ဃိန့ၣ်ဒီး သး ပှၤမ့ၢ်တဟဲကၠီၤန့ၢ်သးဆိဘၣ်ဒီး သးသူၣ်အီၣ်ဖျးအီၣ်ဒီးသးအီၣ်ယလီၤမး တဲဝဲဒၣ်န့ၣ်မး. ဘၣ်ဆၣ်သနာ်က့ဒီးသးမ့ၢ်မၤဘၣ် အဝဲ ထူကုၢ်တၢ်မၤယွၤတၢ်မၤန့ၣ်ကဲလီၤမးနီၤ. အဝဲတဲကဲဒီးပမ့ၢ်တဲဘၣ် သးမ့ၢ်မၤဘၣ်ဝဲဒၣ် ကစၢ်ယွၤတၢ်ဖံးတၢ်မၤန့ၣ်ကဲလီၤမး တဲဝဲဒၣ်န့ၣ်မးနီၤ. အခိၣ်ဃိန့ၣ်ဟီန့ၣ်ဒီး အဝဲပိၢ်သကိးတဲသကိးဝဲတဂၤတဂၤဒီး တၢ်လဲၤခီဖျိဒ်န့ၣ်ဘျီဒီး တဘျီတခီၣ်န့ၣ် ပဃုအီၣ်ဃုအီန့ၣ် ပကတိၤယၤန့ၣ် တဲဝဲဒၣ်. အခိၣ်ဃိန့ၣ် ဒ်လဲၣ်ဂ့ၤ ဒ်လီၢ်ဂီၤယၤ တဲဝဲဒၣ် နတဘၣ်ပာ်အီၤလၢတၢ်လီၤပျံၤလီၤဖုးလၢနဂီၢ်ဘၣ်. နကဘၣ်ပာ်လၢနတၢ်လဲၤခီဖျိတခါမးနီၤ. နမ့ၢ်စဲးလဲၤဃုအီၣ်ဃုအီတၢ်ဆူမဲာ်ညါဟီဒီး တချုးနလဲၤ တချုးနက့ၤဟီဒီး အဝဲ ပလီၢ်သူၣ်ပလီၢ်သးဒ်လဲၣ်ဒ်လီၢ်ဂီၤအံၤဒီး လုၢ်အီၣ်ပာ်အီၣ်မုၢ်မုၢ်နီၢ်နီၢ်ယါနီၤ. အဃိန့ၣ် ဒီးပှၤတဘ့ၣ်န့ၣ် ပမ့ၢ်တဂၤလၢလဲၤဘူးလဲၤညီနုၢ်လဲၣ် နကဘၣ်လဲၤဃုသ့ၣ်ညါဆိအဂ့ၢ်က့ၤမး ယန့ၣ်မးနီၤ. အခိၣ်ဃိန့ၣ်ဟီဒီး နတဘၣ်လဲၤတဘျီဃီဒ်န့ၣ်ဘၣ်နီၤ. အခိၣ်ဃိန့ၣ် နလဲၤတဘျီဃီဒီးတၢ်မၤယါန့ၣ်သ့မးနီၤ. အခိၣ်ဃိန့ၣ် အဝဲသ့ၣ်ပိၢ်သကိးတဲသကိးဝဲဒ်န့ၣ်ဘျီဒီး အိၣ်လီၤဒီးဘူၣ်လီၤဘါလီၤသီခါဝံၤဘျီဒီး ဟဲက့ၤ ဟဲက့ၤလီၤဒီး ပှၤယံာ်ဘျီဒီး အမါန့ၣ်နီၢ်သးနၤဧၢ, ဟးက့ၤအိၣ်ဒီးမၤ အဝဲမၤအီၣ်သံၣ်မၤအီၣ်ဃုာ် ဟးဒိးအီၣ်ဂ့ၤထု ဟးဒိးအီၣ်ဂ့ၤတၢ်ဖဲတၢ်ကပိာ်ကပၤလၢ အဝဲတလဲၤဃုခးတၢ်လၢၤဘၣ်အီၤန့ၣ်နီၤ. ဘၣ်ဆၣ်သနာ်က့န့ၣ် လီၤက့ၤလၢအဖိန့ၣ်နီၤ အဝဲကဃုအီၣ်ဃုအီတၢ်နၤဧၢ ပှၤန့ၣ် န့ၣ်မးနီၤ. အခိၣ်ဃိန့ၣ်လီၤဒီး အမါဒၢလၢအဝဲမၤအီၣ်ဃုာ်ဖဲန့ၣ်ဒီး ကျီဃုာ်ကျီသံၣ်သ့ၣ်မတၤဖဲန့ၣ်လီၤ, ဆဲးအီၣ်က့ၤယုၢ် ဒိးအီၣ်က့ၤဃဲသ့ၣ်မတၤ ဒိးအီၣ်က့ၤလံၣ်မး လုၢ်အီၣ်ဝဲအသးသမူယန့ၣ်နီၤ. လုၢ်အီၣ်က့ၤသးသမူယန့ၣ်လီၤဒီး ယနာ်ဝဲန့ၣ်သးပှၢ်လံနီၤ, မ့ၢ်လီၤဒီး အဝဲအဖိန့ၣ် ပမ့ၢ်ဘၣ်တဲဒုး မၤဆိပျုၢ်ဒုးအိၣ်ဖျဲၣ်အီၤလံနီၤ. ဒီးအိၣ်ဖျဲၣ်ထီၣ်လံဘျီဒုး ဒီးအဝဲဒိၣ်အီၤလံ တစဲးတမှဲးနီၤ. ဒိၣ်အီၤတစဲးတမှဲးဘျီဒုး အဝဲဘျီဒုး အမုာ်လၢတၢ်ဃုအီၣ်ဃုအီနီၤ, အပၢ်တဲအီၤ ဖိဧၢနီၤ, အဝဲတၢ်ဃုအီၣ်ဃုအီန့ၣ် ပၢ်တအဲၣ်နမနုၤဘၣ်တမ့ၢ်ဘၣ် သးအဲၣ်အဝဲန့ၣ်အမုာ်လီၤ. အဝဲန့ၢ်အီၤဒီး ချံကွၢ်တခိၣ်ဃုအီၣ်ဃုအီဝဲန့ၣ်ဒီး ပှၤယံာ်ယံာ်ယံာ်ဘျီဒီး အဝဲအိၣ်ဖဲဖဲဟးဃုအီၣ်ဃုအီတၢ်ဖဲတၢ်ကပိာ်ကပၤလီၤန့ၣ် အဝဲဃုအီၣ်တဘၣ်လၢၤဘၣ်နၤဧၢနီၤ. အဝဲဃုအီၣ်တဘၣ်လၢၤဘၣ်လီၤ အဝဲအိၣ်ဟံၣ်အိၣ်ဃီဒီးမုၢ်အစွဲအီၤဒီးပှၢ် အဝဲစွဲအီၤဒီးပှၢ်သ့ၣ်မတၤဘျီ အဝဲမၤတဘၣ်လၢၤက့ဘၣ်နီၤ ဖဲန့ၣ်လီၤ ပှၢ်လၢအကစၢ်ကျိးကစၢ်ကျးဃီဒုး ခီဖျိလၢစွဲအီၤဒီးပှၢ်လံန့ၣ် မိၢ်ဒိၣ်တဲတန့ၢ်ပၢ်တန့ၢ်ကွဲးအီၤဒီးမုၢ်ဒီးတကိးဃုအီၣ်ဃုအီတၢ်မၤမၤနီၤ. ယံာ်ယံာ်ဃုအီၣ်ဃုအီတၢ်တဘၣ်လၢၤဘၣ်လီၤဒီး ယံာ်ယံာ်လီၤဒီး ဟးဒွဲၣ်ကိးဟးဒွဲၣ် အဝဲပှၢ်နီၤ ပှၤဟးနီထိၣ်ဟးနီလံၣ်ယါန့ၣ်နီၤ. ပှၤယံာ်ယံာ်လီၤဒီး အဝဲလဲၤဒွဲၣ်ပၢ်ဃုာ်ဒီးအမိၢ်သ့ၣ်လၢပူၤဧါဒီး ဒွဲၣ်ဒံးပၢ်ဃုာ်ဝဲဒၣ်ဒီး အမိၢ်ဒဲသ့ၣ်ဧါဒီး ဘၣ်ဘၣ်ပှၢ်ယံာ်ယံာ်လီၤ မုၢ်အူန့ၣ်ဝဲထဲဝဲတန့ၢ်လီၤ. မိၢ်တဲတန့ၢ်ပၢ်တဲတန့ၢ်ဘၣ် ကိးကဲမံၤလၢမီၤဆိပျုၢ်န့ၣ်လီၤ. နီၢ်န့ၣ်ပျုၢ်ပှၢ်မး ပျုၢ်ပှၢ်တကးဘၣ်လၢလီၢ်ခံန့ၣ် အတၢ်ဂ့ၢ်တၢ်ကျိၤန့ၣ် ကဟဲသးအိၣ်ဒံးနီၤ. ဒီပုၢ်ဒီဝဲၢ် ယအဲၣ်ဒိးတဲဆိဘၣ်စၢၤတုၤဖဲဖဲအံၤနီၤ, အဝဲပတဲချုးတဒးယဲၢ်ဘၣ်နီၤ. အခိၣ်ဃိန့ၣ် ပကတဲကတၢၢ်က့ၤ မီၤဆိပျုၢ်အဂ့ၢ်လၢ ဆူမဲာ်ညါတစဲးဖိဒီးနီၤ. မီၤဆိပျုၢ်တဂၤအံၤဒုး အဝဲဒၣ်ဒုး လၢလီၢ်ခံလီၤဒီး ဘၣ်မနုၤဃိဒီး ပှၤကိးန့ၢ်အမံၤလၢမီၤဆိပျုၢ်လၢလီၢ်ခံမ့ၢ် အဝဲပျုၢ်ထီၣ်ကြီညီဧါ မ့ၢ်တပျုၢ်ထီၣ်ဘၣ်ဃီဒီး သုကနၣ်ကွၢ်ယၤနီၤ, ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ. ပမ့ၢ်ချုးန့ၢ်က့ၤအဆၢကတီၢ်တစဲးဖိဒီး ပကတဲကတၢၢ်က့ၤယၤနီၤ. ပဘၣ်မနုၤဃိလဲၣ်ဒီး ပတဲတၢ်အဆၢကတီၢ်ဒီး အဝဲ ယ phone ဟဲပၠးဒီးဘျီဒီး မၤတဘၣ်က့ၢ်ဘၣ်နီၤ. အဝဲ တၢ်အံၤတဘျီခီန့ၣ် ပအိၣ်ဒီးဟံၣ်ဖိဃီဖိယကါအံၤန့ၣ် ဘၣ်မၤလၢတၢ်ဆၢကတီၢ်လီၤဟိလီၤဖျဲၣ်အဆၢကတီၢ်လီၤနီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤ သုကနၣ်ဒိးကွၢ်ယၤနီၤ. အဝဲအံၤဒီးမ့ၢ်ပှၤဃုအီၣ်ဃးအီၣ်တၢ်ဒ်အံၤအိၣ်တနီၤနီၤက့ၤဧါနီၤ. ပှၤလၢအဒွဲၣ်ကိးဒွဲၣ်သ့ၣ် ဒွဲၣ်ပှၢ်ဂၤသ့ၣ်မတၤဘျီဒီး ပၢ်ဃုာ်ဒီး မိၢ်ပၢ် မ့ၢ်ဘၣ်ဒီးအဝဲ မုၢ်ဂၤဖါတံၢ်တၢ်လီၢ်တၢ်ကျဲကါ ကအိၣ်က့ၤဧါနီၤ. အခိၣ်ဃိန့ၣ် ပှၤဖိဒံဖိသၣ်ဒီး ဒိၣ်အီၣ်သီဒီး အါဒံအါဂၤဒုး ဃုအီၣ်ဃးတၢ်ဒုး လၢအနၢ်လိၤတကအိၣ် လၢအနၢ်က့ၣ်တကအိၣ်က့ၤဧါသ့နီၤ. အခိၣ်ဃိဒ်လဲၣ်ဒ်လီၢ်ဂီၤအံၤယၤနီၤ ခဲပကပာ်ဆိကတီၢ်ဆိပာ်စၢၤဖဲဖဲအံၤနီၤ ဒိကနၣ်ဆိပာ်စၢၤပှဲၤပှဲၤအံၤယၤနီၤ. အဝဲ ပကတဲဆိပာ်စၢၤပှဲၤပှဲၤအံၤလီၤနီၤ. ပကထံၣ်လိာ်သးလၢ လီၢ်ခံတတီၤဖိဒီးနီၤ ဒ်လဲၣ်ဂ့ၤဒ်လီၢ်ဂီၤအံၤ ပကတဲဆိပာ်စၢၤပှဲၤတၢ်ဘျုးနီၤ.